ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢဟီၣ်ခိၣ်တဖျၢၣ်အံၤ ဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါဒ်ကမ့ၢ်ဒၣ်လါယူၤလံ 22 သီ 2026, မ့မ့ၢ်လၢပှၤကညီကညီနံၣ်ဒီးလါဃိးလီၤဝဲဒၣ် 22 သီန့ၣ်, လါချံလါဃိး လါဃိးလီၤဝဲဒၣ် 8 သီ, 2765 န့ၣ်လီၤ. ဒီး ဆၢကတီၢ်မုၢ်မဆါတနံၤညါဒ်တၢ်ဟူထီၣ်သါလီၤဒီး ပှၤကညီသူၣ်ပိၢ်သးဝး တၢ်သီၣ်ကသွံသၢကဖၣ် တၢ်ပဲာ်ထံနီၤဖးဝဲကလုာ်ကလုာ်, ဒီးပထံၣ်လၢဖု ပတံတံသုးက့ယဲၢ်ဒုးမၤသးပာ်ဘှံးသးတက့ၢ်အဃိန့ၣ်ဒီး တနံၤညါအံၤ ပလူၤဆဲးကျၢဒီး ပဆိကမိၣ်သးပကတဲသကိးတၢ်လၢပသ့ၣ်ညါပနၢ်ပၢၢ်ထွဲ ပသ့ၣ်ညါထွဲဒၣ်ဝဲ တမ့ၢ်တၢ်ဘၣ်လီၤတံၢ်ခဲလၢာ်ကဆ့လၢပဟ့ၣ်တၢ်ဂ့ၢ်ကီဒ်တမ့ၢ်ဘၣ်. တၢ်လၢပသ့ၣ်ညါဒီးပဆိကမိၣ်ဒီးပအဲၣ်ဒိးစ့ၢ်ကီးလၢကမျၢၢ်စ့ၢ်ကီး မ့ၢ်ကဆိကမိၣ်ကဲပှၤဒ်လဲၣ် ကထံၣ်ဝဲဒ်လဲၣ်အဃိဒီး ပကတဲသကိး ဘၣ်ဃးတၢ်ဟူထီၣ်သါလီၤ ကပၤကပၤ လၢညါတဘျီအခါန့ၣ်ဒီး ပနၢ်ဟူဘၣ်က့ၤလၢတဘျီဃီပအိၣ်လၢသုးက့ယဲၢ် လၢမုၢ်တြီၢ်ကလုာ်သီကီၢ်ဆၢ ပနၢ်ဟူဘၣ်လၢပှၤတဲ ဖုဘိၣ်မၠးမၤန့ၢ်ဝဲဒၣ်လီၢ်ဆ့ၣ်နီၤ ကဲထီၣ်ဝဲဒၣ်ကီၢ်ခိၣ်လ့ထံကီန့ၣ် ဂၤပှၤသူၣ်ပိၢ်သးဝး ပှၤသူၣ်ခုသးခု ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် လၢပဒူပသဝီန့ၣ် ပှၤသူၣ်က့သးပှၢ်ဟးအိၣ်သကိးလိာ်သး တဲလိာ်သကိးသး ပှၤတဲဖုဘိၣ်မၠးမၤန့ၢ် အလီၤတဲာ်ဖးဘိၣ်မၠးန့ၢ် ဂၤပှၤသူၣ်ခုသးခုဒီး ဆၢကတီၢ်ခဲအံၤ သုးက့ယဲၢ်အသီတဂၤလၢပကိးဒၣ်လၢဖုဘီမၤန့ၢ် မၤန့ၢ်သုးရိၣ်မဲခိၣ်ကျၢၢ်ဒီး အဝဲကီၢ်ခိၣ်ဒီးတမ့ၢ်ဘၣ် မ့ၢ်ဖုဘိၣ်မၠးလၢကမၤန့ၢ်ကီၢ်ခိၣ်ဒီးသုးရိၣ်မဲခိၣ်ကျၢၢ်ပယၣ်တဘျီဃီ, အဃိဒီးအအံၤဂၤဟီဒီး ပနၢ်ဟူလၢမၤန့ၢ်သုးရိၣ်မဲခိၣ်ကျၢၢ်, နာ်က့ဟီဒီးပကွၢ်က့ၤလၢတၢ်အိၣ်သးဒီး ပတထံၣ်တၢ်ဟ့ၣ်လီၤဟ့ၣ်ကပီၤလီၤတံၢ်လီၤဆဲး, တၢ်အိၣ်သးဒီးပှၤတဟ့ၣ်လီၤလီၢ်လၤ ပတထံၣ်ဘၣ်ဘၣ်. အဃိန့ၣ်ဒီးတၢ်အိၣ်သးဒ်ကဲ ကသုကဖး ကသုဖးတၢ်ဂ့ၢ်တၢ်ကျိၤဟီန့ၣ်ဒီး ပထံၣ်ဘၣ် တဘျုးဘျီလံ, လၢဖုတဂၤအံၤဒီး KNU အဘၢၣ်စၢၤဟီန့ၣ်ဒီး တၢ်အိၣ်သး ဒီးကသုကဖး ကသုကဖးအိၣ်ဝဲဒၣ် တကထၢထၢခံကထၢထၢအဃိန့ၣ်ဒီး တနံၤညါဟီန့ၣ်ဒီး ပကနုာ်လီၤဒီး ပကတဲသကိး ဘၣ်ဃးဒီးတၢ်အိၣ်သးဒ်ပမ့ၢ်ပှၤသုးက့ယဲၢ်အသိး, သုးက့ယဲၢ်တဂၤအံၤ န့ၢ်ဘၣ်ဝဲဒၣ်လီၢ်ဆ့ၣ်နီၤဝဲဒ်ပသူၣ်ခုသးခု ဒီး လၢအဂၤတကပၤဟီန့ၣ်ဒီး ပအိၣ်စ့ၢ်ကီးဒီးတၢ်ဆိကမိၣ်ထံဆိကမိၣ်ဆါ ကွၢ်ထံကွၢ်ဆးတၢ်ဖံးတၢ်မၤ, အဃိန့ၣ်ဒီး ဒ်လဲၣ်ဒ်လဲၣ်တချုးလၢပလဲၤတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးသီတဘျီန့ၣ်လီၤ. တဟါညါဒ်ပသးခုလၢ ပထံၣ်ဘၣ် ပတံတံသုးက့ယဲၢ်န့ၣ်လီၤ. အဆိကတၢၢ်ပအဲၣ်ဒိးလၢ တူၢ်လိာ်မုာ်နၤ သးခုထံၣ်ဘၣ်နၤသီကဒီးတဘျီဒီး တံတံသုးက့ယဲၢ် မ့ၢ် ယဲစ့ၢ်ကီးသးခုလီၤ. ဘၣ်သးတဲသကိးတၢ်ဒီးနၤဖးယံာ်လံဒီး မၤလဲၤမၤက့ၤတနံၤဘၣ်တနံၤ တသီဘၣ်တသီ တလါဘၣ်တလါဒီး တထံၣ်လိာ်လၢသးဆိကမိၣ်တဘျီညါမ့ၢ် တဘၣ်တဲသကိးဘၣ်လၢတၢ်ဘၣ်န့ၣ် လၢကစၢ်ယွၤဘျုးဖှိၣ်ဒီး တဲဘၣ်သကိးတၢ် အဃိသတးဒီး စံးဘျုးဘၣ်နၤဒိၣ်မးလၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကဘၣ်တဲသကိးတၢ်ဒီးနၤလၢ ဟ့ၣ်ထီၣ်တၢ်ထံၣ် တၢ်ကွၢ်တၢ်ကနၣ် ခီဖျိလၢကီၢ်သူလ့ၤ Direction Reconciliation Reconciliation Channel ပူၤလီၤ. အဃိအဲၣ်ဒိးတဲတၢ်ဘျုးလီၤသရၣ်. မ့မ့ၢ်တၢ်ဘျုး ကဲ ပကွၢ်လၢ ခိးကွၢ်လၢနတၢ်ကစီၣ်ဒ်ဆိကမိၣ်သး မ့ၢ်နကပျၢ်လီၤဆံးယံာ်လဲၣ် နကပျၢ်လီၤဆံးယံာ်လဲၣ် နကပျၢ်လီၤဆံးယံာ်လဲၣ်ဒီး ပတထံၣ်ဘၣ်ဘၣ်နၤ အဝဲ နာ်က့အီၤတနံၤညါဒီး ပလူၤဆဲးကျၢနၤန့ၣ် ပသ့ၣ်ညါ နတၢ်အိၣ်ဆူၣ်အိၣ်ချ့ဒီး ဂ့ၤ နဖံးတၢ်မၤတၢ်ခဲလၢာ်ခဲဆ့ဒီး ပဆိကမိၣ်မ့ၢ်နအိၣ်တဆူၣ်အိၣ်ချ့ နာ်က့အီၤန့ၣ်န့ၣ် တၢ်ဂ့ၢ်ဒ်သိးယတဲခိၣ်တီန့ၣ်လီၤ. တဘျီအခါ လၢ 90 ဘျဲၣ် မ့ၢ် ဖဲ 90 ဘျဲၣ်န့ၣ်ဒီး ယတနီၣ်ဘၣ်လီၤတံၢ်လီၤဆဲးဘၣ် ဖုဘိၣ်မၠးထီၣ်ကီၢ်ခိၣ်န့ၣ် 90 ဖဲလဲၣ် နနီၣ်ဘၣ်ဒံးဧါ. တနီၣ်ဘၣ်လၢၤဘၣ်, တနီၣ်ဘၣ်ဘၣ်ယဲဒံး. လၢယမ့ၢ်နၤတၢ်ဆၢကတီၢ်မး ယကဃုက့ၤအဝဲ ယအဲၣ်ဒိးတဲန့ၣ်ဒီး တဘျီခါန့ၣ်ဒီး ပှၤသူၣ်ပိၢ်သးဝးသုးက့ယဲၢ်ဒီတဘ့ၣ်ညါ, ဒီးခဲကဲပဖုဘီန့ၣ် ထီၣ်ဘးသုးခိၣ်ကျၢၢ်, သုးရိၣ်မဲခိၣ်ကျၢၢ် အိၣ်လီၤအဟူဒံးလီၤ. အဟူနာ်က့အီၤန့ၣ်န့ၣ် အမ့ၢ်ဒ်လဲၣ်တမ့ၢ်ဒ်လဲၣ် လီၤတံၢ်ဒ်လဲၣ်တလီၤတံၢ်ဒ်လဲၣ် ဒီးတၢ်အိၣ်သးတကွီၢ် လၢတၢ်ဘၣ်ထွဲလိာ်သးတကထၢခံကထၢလၢ KNU ခိၣ်နၢ်တနီၤနီၤအကျါန့ၣ်ဒီး ပအဲၣ်ဒိးလၢနဲစ့ၢ်ကီး နမ့ၢ်စ့ၢ်ကီးပှၤတဲတၢ်တဂၤဖးယံာ်လံအဃိန့ၣ်ဒီး ပအဲၣ်ဒိးဟ့ၣ်နၤတၢ်ဆၢကတီၢ် တစဲးဖိ လၢနကတဲပၠးန့ၢ်ပှၤ တၢ်အိၣ်သးတခါအံၤလၢပဖုဘီဒီး KNU ဘၢၣ်စၢၤတၢ်ဖံးအီၣ်မၤအီၣ်ဒ်လဲၣ် KNU သူအီၤဒ်လဲၣ် မ့တမ့ၢ်ဂဲၤ KNU ဒ်လဲၣ်တၢ်တခါအံၤန့ၣ်ဒီး လၢနၤတဂၤနတၢ်ပဲာ်ထံနီၤဖးနတၢ်ထံၣ်ဒၣ်ဝဲအဖီခိၣ်န့ၣ် မ့ၢ်ပဟ့ၣ်လီၤတၢ်ဆၢကတီၢ်လၢနစုပူၤလၢလၢပှဲၤပှဲၤမး တၢ်ဘျုး. မ့ၢ်တၢ်ဘျုးလီၤ. တချုးလၢ ယကွၢ်ယကနၣ် ဒီးယဟ့ၣ်ခီဟ့ၣ်နီၤ ဒ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိ ယပှၤကလုာ်လၢအကွၢ်လၢ social media ဒံးဘၣ်ဒီး ယသးအိၣ်ဆၢဂ့ၤဆၢဝါဘၣ်အီၤလၢ ပှၤလၢအကွၢ်တၢ်မ့ၢ်ဂ့ၤ ကနၣ်တၢ်မ့ၢ်ဂ့ၤ ဒီးပပှၤဒီကလုာ်ညါ ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ကီတၢ်ခဲ တၢ်သတၢၣ်တနါ တၢ်လၢထံၣ်သ့ကွၢ်ဖျါ ကမၤဟးဂီၤပပှၤကလုာ်ကညီဖိဒိၣ်ပှဲၤလၢအဆံးန့ၣ်ဒီး ထူဒိၣ်ယွၤဒိၣ်ကမၤပူၤဖျဲးလၢ်ဘၣ်တဂၤကိးနီၢ်ဒဲး မ့ၢ်ပတၢ်ဆၢမုၢ်လၢ် ဒီးမ့ၢ်ပတၢ်ဆၢဂ့ၤဆၢဝါဒိၣ်အါလၢပပှၤကလုာ်ကညီဖိသ့ၣ်တဖၣ်တၢ်အိၣ်မူအိၣ်ဂဲၤအဖီခိၣ်လီၤ. ဒီး တၢ်လၢယအဲၣ်ဒိးတဲလၢ နၣ်ရံၣ်အံၤလၢယကွၢ်တၢ်ကနၣ်တၢ်အဖီခိၣ် ယက့ၤကွၢ်လၢ KIC အတၢ် ယကနၣ်လၢ KIC တဲဝဲက့ၤ ဒီးယကနၣ်လၢပှၤအါဂၤရၤလီၤဝဲက့ၤ ဘၣ်ဃးလၢ ပဖုသရိာ်မဲခိၣ်ကျၢၢ်ခံ ပဖုဘီန့ၣ် ပှၤတီၣ်ထီၣ်ကဒါက့ၤလၢသရိာ်မဲခိၣ်ကျၢၢ်စိရိၤ အဃိဒီး ဖဲန့ၣ်ဒီးပှၤတဲဝဲဒၣ် ယနာ်က့ ယလူၤ ယၤတဂၤန့ၣ် ယတသဲဘၣ် ယကွၢ်ဘျါလီၤ ယလူၤဆဲးကွၢ် ယလူၤဆဲးကွၢ်အလီၢ်အလၤ တၢ်လၢပှၤတဂၤလၢ တၢ်မ့ၢ်သ့မၤပျံၤအီၤလၢကကဲထီၣ်ဝဲသရိာ်မဲခိၣ်ကျၢၢ်စိနီၢ်ကီၢ်န့ၣ် အဝဲကဘၣ်အိၣ်ဝဲဆၣ်ခံဖျၢၣ် ခရီတဖျၢၣ် ဒီးဘုကွီၢ်တကွီၢ် ဘုကွီၢ်လၢဖုဘၣ်ခိၣ်ဆီလီၤသးဒ်သိး တၢ်ကဲစံာ်ခါန့ၣ် ကဘုကွီၢ် တၢ်ဂၤန့ၣ်ပှၤကိးလၢဘုကွီၢ် ဒီးယကွၢ်အိၣ်ဒၣ် ဘုကွီၢ်တကွီၢ် ဒီးဆၣ်တတိၤ ဒီးခရီတဖျၢၣ်ဒီး ယကွၢ်လၢကဲဒၣ်ဒ်သိးသရိာ်မဲခိၣ်ကျၢၢ်ခံလီၤ တကဲဒၣ်သရိာ်မဲခိၣ်ကျၢၢ်စိရိၤဒံးဘၣ်. အဃိသတးန့ၣ်ဒီး ယအဲၣ်ဒိးတဲထံဖိကီၢ်ဖိကမျၢၢ် ယၤတဂၤယတၢ်ကွၢ်ထံဒီးယတၢ်သိသးဝံၣ်ဖးလီၤ. ဒီးမ့ၢ်ကမၣ်ဘၣ်ဖုးတခီဒီး ဝံသးစူၤဘၣ်ယၤ, ဘၣ်မနုၤလဲၣ် ပှၤတဂၤလၢ တၢ်မ့ၢ်တီၣ်ထီၣ်အီၤလီၤတံၢ်လီၤဆဲး ဘၣ်တၢ်ရၤလီၤတၢ်ကစီၣ်လံန့ၣ်ဒီး ကဘၣ်တၢ်ထုးထီၣ်ဒီး statement ဘၣ်တၢ်ထုးထီၣ်ဒီးလံာ်ဒီးလဲၢ်, နာ်က့လၢလံာ်လၢလဲၢ်ပတထံၣ်ဒံးဘၣ်, ဒီး ပက့ၤကွၢ်လၢအလီၢ်အလၤလၢ အထီၣ်တ့ၢ်ဝဲလၢဟဲလၢ KNDO ဆၢဆၢပှဲၤထီၣ်ဝဲ 79 နံၣ် တၢ်အိၣ်ဖျါဟီဒ်ဒီး ဖျါဒံးဒၣ်တၢ်အလီၢ်လၤဒၣ်မ့ၢ်ဒၣ်တၢ်အလီၢ်လီၢ်အံၤလီၤမး. အဃိသတးန့ၣ်ဒီး ယၤတဂၤယဆိကမိၣ်မ့ၢ် KNU န့ၣ် သ့ၣ်ညါဝဲဒၣ်လၢ ပဖုသရိာ်မဲခိၣ်ကျၢၢ်ဖုဘီန့ၣ် သရိာ်မဲခိၣ်ကျၢၢ်ခံဖုဘီန့ၣ် မ့ၢ်ပှၤတဂၤလၢ ကမျၢၢ်အဲၣ်ဘၣ်အီၤ, ဒီးထံဖိကီၢ်ဖိနာ်န့ၢ်အီၤ, သုးမုၢ်သံၣ်ဘိနာ်န့ၢ်အီၤ, ဒီးအါန့ၢ်ဒိၣ်န့ၢ်န့ၣ် လၢထူလၢယွၤစ့ၢ်ကီးနာ်န့ၢ်အီၤ. ဘၣ်မနုၤပတဲလၢထူနာ်န့ၢ်အီၤ ယွၤနာ်န့ၢ်အီၤလံလဲၣ်လံန့ၣ် ပမ့ၢ်က့ၤကွၢ်ပဖုသရိာ်မဲခိၣ်ကျၢၢ်န့ၣ် ထီဘိအလီၤပူၤကွံာ်ယတဲတၢ် ပမ့ၢ်ပာ်သူၣ်ပာ်သးန့ၣ်ဒီး ပကသ့ၣ်ညါလီၤ. ပဖုသရိာ်မဲခိၣ်ကျၢၢ်ခံပဖုဘီန့ၣ် မ့ၢ်ပှၤတဂၤလၢအကြၢးကၢကိၣ်ဒီးလီၢ်ဒီးလၤကစီဒီ. ဘၣ်မနုၤလဲၣ် မ့တမ့ၢ်လၢထူကတဲာ်ကတီၤတၢ်လၢအဂီၢ် ယွၤကတဲာ်ကတီၤတၢ်လၢအဂီၢ်န့ၣ်ဒီး မ့ၢ်ပှၤတဂၤလၢ အနံၣ်လီၢ်နံၣ်လၤ တမ့ၢ်နံၣ်လီၢ်နံၣ်လၤလၢ အဒ်သိး မီၤစိရိၤအဖိမုၣ်ဖိခွါစံၣ်လီၤလၢ ဖၠၣ်စိမိၤဒီး အိၣ်ဒီးအလီၢ်လၤတဘၣ်. မ့ၢ်ပှၤတဂၤလၢ လဲၤခီဖျိတၢ်လၢ စးတွ့လဲၤတွ့, ပမ့ၢ်တဲလၢပယီၤန့ၣ် စးတွ့လဲၤတွ့, မ့ၢ်ပှၤကညီန့ၣ် ပတဲလၢ လဲၤခီဖျိတၢ်လၢလံာ်လၢလဲၢ်, လဲၤခီဖျိတၢ်လၢကပၢၤလၢကဝါ လၢနီၢ်ကစၢ်, ဒ်သိးပှၤသးပှၢ်တဲနီၢ်ဂီၤန့ၣ် တဒ်သိးကစၢ်စုဘၣ်. ဒီးအဝဲလဲၤခီဖျိတၢ်လၢ တူတၢ်လၢအစုမုၢ်ယ့ၢ်, ဒီးလဲၤခီဖျိတၢ်လၢလံာ်လၢလဲၢ်ယ့ၢ်, ဒီးမ့ၢ်စ့ၢ်ကီးပှၤတဂၤလၢ အကြၢးပၢထံပၢကီၢ်သပှၢ်ကတၢၢ်, ဒီးထူဟံၣ်သါယွၤဟံၣ်သါ, ထူမ့ၢ်တဟံၣ်သါယွၤမ့ၢ်တဟံၣ်သါန့ၣ်ဒီး အပှ့ၤထီၣ်တဲာ်ဘၣ်တၢ်ဆးကျးက့ၤလၢအပှ့ၤန့ၣ်ဒီး ထူမ့ၢ်တဟံၣ်သါယွၤမ့ၢ်တဟံၣ်သါန့ၣ်ဒီး အတလဲၤခီဖျိတုၤလၢမုၢ်မဆါတနံၤဘၣ်. ဘၣ်ဆၣ်နာ်က့ဒီး မဟါကန့ၣ်ဒီး ယနၢ်ဟူလၢ တၢ်ကစီၣ်အါခါတဲဝဲလၢ ပဖုသရိာ်မဲခိၣ်ကျၢၢ်ခံ ပဖုဘီန့ၣ် ဖီၣ်ကဒါက့ၤလၢသရိာ်မဲခိၣ်ကျၢၢ်စိလံဒီး ယဲန့ၣ်ယသးခုဒိၣ်မး, ဘၣ်မနုၤပသးခုလဲၣ်, အဝဲမ့ၢ်ပှၤကစၢၢ်ခိၣ်ဖိကုၢ်လီၤလၢကစူၢ်ကနၢ, မိၢ်ပၢ်လဲၤလၢခုဟဲက့ၤလၢဟံၣ်ထူစံာ်လိာ်ပှဲၤ, တမ့ၢ်ပှၤမိၢ်ပှၤပၢ်သ့ၣ်တဖၣ်န့ၣ်ဒီး ပမ့ၢ်ဘၣ်တဲန့ၣ် တၢ်လၢမိၢ်ပၢ်ဖံဖုလၢပျၢၤဒီးပသ့ၣ်ညါလီၤ. ပှၤမၤလုၢ်အီၣ်စု မၤတၢ်တခါဂ့ၤတခါဂ့ၤန့ၣ် အိၣ်ဒီးတၢ်ထိၣ်တၢ်ဒွး, အိၣ်ဒီးတၢ်ရဲၣ်သဲကတီၤတၢ်လီၤတံၢ်လီၤဆဲး ဒ်သိးကဂ့ၤန့ၢ်လၢဖိမုၣ်အဂီၢ် ကဂ့ၤန့ၢ်လၢဖိခွါအဂီၢ် ဒ်သိးပှၤသးပှၢ်တဲ လၢဖုတကဲၢ် ပှၤတဲဒၣ်အီၣ်ချိၣ်တဒိချိၣ်ခံ အိၣ်လီၤတုၤလၢပှၤလီၢ်ခံ, ဒီး ပထံၣ်ဘၣ်လၢမိၢ်လၢပၢ်လၢအမိၢ်အပၢ်မ့ၢ်ဂ့ၤ ဒ်သိးပမိၢ်ပၢ်မ့ၢ်ပအိၣ်လၢကစၢၢ်လၢန့ၣ် ပှၤကမၤတၢ်တခါခါန့ၣ် ပှၤကလဲၤတၢ်ကဲတၢ်န့ၣ် ပှၤကစူၢ်ကွၢ် ပှၤစူၢ်ကၤတၢ် ပှၤစူၢ်တၢ်ကၤတၢ် ထိၣ်တၢ်ဒွးတၢ် ယီၢ်ပံာ်ယီၢ်ဘျီၣ် လဲၤလၢခုဟဲက့ၤလၢဟံၣ်နာ်က့ အိၣ်ဒီးတၢ်ယီၢ်ပံာ်ယီၢ်ဘျီၣ်လီၤတံၢ်လီၤဆဲး, ဒ်သိးလၢကပူၤဖျဲးဒီး ကပူၤဖျဲးလၢအဂီၢ် ကပူၤဖျဲးလၢအဖိမုၣ်ဂီၢ်ဖိခွါဂီၢ် ပှၤသးပှၢ်လၢပျၢၤမၤတၢ်န့ၣ်လီၤတံၢ်ဒိၣ်မး, ဒီးအဝဲမ့ၢ်ပှၤကစၢၢ်ခိၣ်ဖိတဂၤ, ဒီးဒိၣ်ထီၣ်ဘၣ်လၢတၢ်ကစၢၢ်ကနၢ ဒိၣ်ထီၣ်ဘၣ်လၢတၢ်သူတၢ်ပှီၤတၢ်ပှီၤတၢ်ပှီၤအလီၢ်. အဃိသတးန့ၣ်ဒီး အဃိသတးန့ၣ် ပနၢ်ဟူလၢအဝဲ ထီၣ်ကဒါက့ၤသုးရိၣ်မဲခိၣ်ကျၢၢ်စိန့ၣ်ဒီး ပသးခုဘၣ်မနုၤလဲၣ် လၢသုးက့ယဲၢ်ပူၤန့ၣ် လၢညါန့ၣ် ပသ့ၣ်ညါအတၢတဂၤန့ၣ် ပဖုဘိၣ်ကၠိမၠါ ဒီးခံဂၤတဂၤဒီးကမ့ၢ်အဝဲဒီးပသးခုလီၤ. ဘၣ်ဆၣ်နာ်က့န့ၣ် ပမ့ၢ်က့ၤကွၢ်က့ၤလၢတၢ်အိၣ်ဖျါ ပှၤတဲတၢ်ဒီးတၢ်အိၣ်ဖျါ ပက့ၤကွၢ်က့ၤလၢတၢ်လီၢ်တၢ်လၤ ခါန့ၣ် အဖျါလီၤဂာ်ဒ်သိးလၢပတဲလဲၣ် အဖျါဒ်သိးလၢ KNU န့ၣ် အဲၣ်ဒိးမၤကွၢ်ဝဲဒၣ်ထံဖိကီၢ်ဖိမ့ၢ် ပှၤတဂၤယမ့ၢ်တီၣ်ထီၣ်လၢ သုးရိၣ်မဲခိၣ်ကျၢၢ်သၢပျၢၤန့ၣ် ထံဖိကီၢ်ဖိကထံၣ်ဒ်လဲၣ်, ထံဖိကီၢ်ဖိကယူအီၤဖဲလဲၣ်, ထံဖိကီၢ်ဖိကမုၢ်လၢ်အီၤဒ်လဲၣ်န့ၣ်ဒီး ဖျါသးလီၤဂာ်လၢ KNU န့ၣ် အဲၣ်ဒိးမၤကွၢ်တၢ်လီၤ. တမ့ၢ်တၢ်လီၤတံၢ်ဘၣ်. ဘၣ်မနုၤလဲၣ် မ့မ့ၢ်တၢ်လီၤတံၢ်န့ၣ် ကဘၣ်ဟးထီၣ်ဒီး statement လီၤတံၢ်လီၤဆဲး ကဘၣ်ရၤလီၤဝဲလီၤတံၢ် တမ့ၢ်ကဒါလၢ KIC ပာ်ဝဲတီ အဝဲတီတဲဝဲလီၤဂာ်လၢ ပာ်ဖျါဝဲအိၣ်တဂၤ တဲဒၣ်ပှၤတဂၤလၢတပာ်ဖျါမံၤဘၣ်. ဒီးနဂဲၤထံဂဲၤကီၢ် နတဲဒၣ်လၢတၢ်ကစီၣ်သန့ဒီး နပာ်ဖျါတမံၤန့ၣ် မ့ၢ်တဘူၣ် ပဝဲထံဖိကီၢ်ဖိပတဲဒၣ် ပကွၢ်လီၤ ပအိၣ်မဲာ်ဆှးလဲတကဲဒီး တၢ်ပှၤသးဂဲၤထံဂဲၤကီၢ်ဒီး သးမၤတၢ်လၢပှၤဒီကလုာ်ကထူၣ်ဖျဲးအဂီၢ်ဒီး အဃိသတးန့ၣ်ဒီး ပာ်ဖျါမံၤပာ်ဖျါသး ပာ်ဖျါမဲာ်သးနါသးတဘူၣ်လၢၤဘျီမ့ၢ် အကိးပှၤညီလၢတၢ်ဘျးဒီးမ့ၢ် အဝဲကဲကဲထီၣ်တၢ်ဘျးဟီ တီဂ့ၤတဘၣ်လၢ တၢ်လၢတၢ်ဘျးမ့ၢ်ဝဲဒၣ်ဝဲ အအီၣ်တၢ်တဖျါဘၣ်ဒီး တမၤဖျါသးဘၣ်ဒီး အဃိဒ်သိးလီၤ ယပာ်လီၤထါအိၣ်ယိာ်တဲဒၣ် ပှၤသးပှၢ်တဲမီၢ်စ့ၢ်ကၠီတဘူၣ် ခိၣ်သ့ၣ်ဃာ်မီၢ်န့ၣ် တၢ်တကျါန့ၣ်ဒၣ် ဝံတခွဲနါတခွဲ အဒီတဒၢသးလၢပှၤဂ့ၢ်ပှၤဝါလီၤ နပှၤဂ့ၢ်ပှၤဝါလဲၤဒီတဒၢသးလီၤ အီၣ်တၢ်ဘျီ ပာ်ဖျါလၢပှၤဂ့ၢ်ပှၤဝါအမံၤ န့ၣ်ပှၤတဂၤဒၣ်တယူၢ်တံၢ်ဒီး ဒ်သိးပှၤသးပှၢ်တယူၢ်တံၢ်သးဒီအနီတထံၣ်ဒီး ကိးလီၤက့ၤအမံၤလၢ အယူၢ်တံၢ်သးဒီလီၤဘျီဒီး အိၣ်ဒ်န့ၣ်ကါ ပှၤသးပှၢ်ခိၣ်သ့ၣ်နါထီၣ်သ့ၣ် ဒီတဒၢသးလၢသ့ၣ်ဃာ်န့ၣ် အဃိသတးန့ၣ်ဒီး ယအဲၣ်ဒိးတဲလၢ တမ့ၢ်တၢ်လီၤတံၢ်ဒံးဘၣ် မ့ၢ်ယၤတဂၤယကွၢ်န့ၣ် တမ့ၢ်အလီၤတံၢ်လၢကဲထီၣ်သုးရိၣ်မဲခိၣ်ကျၢၢ်စိရိၤဒံးဘၣ်. အမ့ၢ်ကဲထီၣ်သုးရိၣ်မဲခိၣ်ကျၢၢ်စိရိၤဒီး ပဝဲပသးခုဘၣ်မနုၤလဲၣ် အဝဲမ့ၢ်ပှၤကစၢၢ်ကနၢ ဒီးအဝဲတၢ်မိၣ်န့ၢ်သးလီန့ၣ် အဝဲမ့ၢ်ခိၣ်နၢ်တဂၤလၢအပူၤကွံာ်လၢအတၢ်စံးတၢ်ကတိၤန့ၣ် ပတုၤလၢခဲအံၤန့ၣ် ပသးပနီၣ်တသ့ဘၣ်. လၢပအိၣ်လၢဒဲကဝီၤပူၤ လၢအပူၤကွံာ်တချုးလၢပဟဲထံဂၤကီၢ်ဂၤန့ၣ် ဟဲအိၣ်ဖှိၣ်လၢမရၤမိၢ်ဒဲကဝီၤ တီၤထီကၠိန့ၣ် အတဲဝဲပကဲထီၣ်ထံဖိကီၢ်ဖိန့ၣ် တၢ်တဘၣ်ကဘၣ်တဲ ပတဲတၢ်မ့ၢ်တဘူၣ်န့ၣ် ပတအဲၣ်ဒိးတၢ်ဂ့ၤထီၣ်ဝါထီၣ်ဘၣ်. ပကဘၣ်တဲတၢ်ကဘၣ်ဘူၣ် တၢ်မ့ၢ်တဘၣ်ဒီး ပဘၣ်တဲတဘၣ်ဘၣ်, တၢ်မ့ၢ်တဂ့ၤပတဲတဂ့ၤဘၣ်. ဒီးအဝဲမ့ၢ်စ့ၢ်ကီးခိၣ်နၢ်တဂၤလၢအိးထီၣ်န့ၢ်ထံဖိကီၢ်ဖိအတၢ် အတြဲၤလၢ ကဘၣ်တဲသကိး ဘၣ်မၤသကိး, ပတဲလဲလဲန့ၣ် တကဲထီၣ်လိၣ်ထီၣ်ဘၣ်. တၢ်လၢတၢ်တဲန့ၣ်ဒီး တၢ်တဲတခါဒီးတၢ်မၤတခါန့ၣ်ဒီး တၢ်မၤတခါန့ၣ် အတသီၣ်နာ်က့န့ၣ် ကဲထီၣ်တၢ်, တၢ်တဲန့ၣ် ပမ့ၢ်တမၤန့ၣ် အကဲထီၣ်တသ့ဘၣ်. တၢ်တဲကဘၣ်အိၣ်ဒ်သိးပှၤသးပှၢ်တဲ တၢ်ဒုးတၢ်ယၤ တၢ်သုးတၢ်ယၤ ပကဘၣ်တဲပကဘၣ်မၤ, ဒီးအဝဲမ့ၢ်စ့ၢ်ကီးခိၣ်နၢ်တဂၤလၢအိးထီၣ်န့ၢ်ထံဖိကီၢ်ဖိအကျဲ, ဒီးအိးထီၣ်န့ၢ်ထံဖိကီၢ်သုးမုၢ်သံၣ်ဘိအကျဲ, တၢ်လၢတၢ်တဘၣ်န့ၣ် ပကဘၣ်တဲ, ပကဘၣ်ဒူ, ပမ့ၢ်သုးန့ၣ် ပဘၣ်သုးလၢတၢ်တဘၣ်, ပမ့ၢ်ဒူန့ၣ် ပဘၣ်ဒူလၢတၢ်အဘၣ်. အဃိန့ၣ်ဒီးအိးထီၣ်န့ၢ်ထံဖိကီၢ်ဖိကျဲ, ဒီးဒ်န့ၣ်အမဲာ်ညါဒ်သိးအပူၤကွံာ်တဲဘျီလံ, ပျးဝဲဒၣ်နီၣ်တယၢ်တဘ့ၣ်, ခဲန့ၣ်ဒီးလၢကၠိပူၤန့ၣ် ပပာ်ဒီးနီၣ်တယၢ်တဘ့ၣ်, တဲနီၣ်တယၢ်အလွဲၢ်ဂီၤန့ၣ် မနုၤလဲၣ် ပတဲလၢတၢ်သူၣ်ဒူသးဒူ တဲတၢ်အဂီၤန့ၣ်မ့ၢ်လီၤဃာ်န့ၣ် ပကဘၣ်မၤကဆှီထီၣ်, ပကဘၣ်အိၣ်ဒီးတၢ်သူၣ်ဒူသးဒူ. အဃိန့ၣ် အလါအဲၣ်န့ၣ် တၢ်သူၣ်တီသးရၤ ပကဘၣ်တီဒီးပခိၣ်ပနၢ်, ပဘၣ်တီဒီးပသရၣ်သမါ, ပဘၣ်တီဒီးပပှၤကလုာ်, ပဘၣ်တီဒီးပဟီၣ်ခိၣ်ကပံာ်, ပဘၣ်တီဒီးပတၢ်မုၢ်လၢ်ကွၢ်စိ, ပတဘၣ်ကဒံကဒါဘၣ်. ဒီးအဝဲမ့ၢ်စ့ၢ်ကီးခိၣ်နၢ်တဂၤလၢ အိးထီၣ်တြဲၤလၢထံဖိကီၢ်ဖိအဂီၢ် သုးမုၢ်သံၣ်ဘိအဂီၢ်ဒီး ပဝဲန့ၣ်က့ဒီးပထံၣ်လၢ အဝဲန့ၣ်ပခိၣ်ပနၢ်, ဒီးမ့ၢ်စ့ၢ်ကီးကစၢ်ယွၤအတၢ်ဃုထၢလၢ ပဝဲထံဖိကီၢ်ဖိကမျၢၢ်အဂီၢ်, ဘၣ်ဆၣ်နာ်က့ဒီး ဒ်သိးဝံတဘိၣ်မူတဲ မ့ၣ်အူအီၣ်တပိာ်ဃ့ဘျီ လဲၤပာ်က့ၤဒီးတပိာ်သံသိ, အဃိသတးန့ၣ်ဒီး ပမ့ၢ်က့ၤကွၢ်ခဲအံၤန့ၣ် KNU တနီၤကတိၤဒိၣ်ဝဲအကိာ်ဘိလၢ အကတိၤဒိၣ်အကိာ်လၢ အတဆိကမိၣ်ထံဝဲအကတိၤဝဲတဟါန့ၣ်, ပဝဲသုးက့နွံဘ့ၣ် ကီၢ်ရ့ၣ်နွံဘ့ၣ် KNU စၢဖှိၣ်ကရၢ ပအိၣ်ဝဲအနံၣ် 70 ဘျဲၣ်အံၤ, ပှၤဂၤဂုာ်ပှၤဂၤက့က့ခီခီန့ၣ် ပအိၣ်ဂၢၢ်တပၢၢ်, အတဆိကမိၣ်ထံဝဲဘၣ်. ပှၤဂၢၢ်တပၢၢ်န့ၣ် အဂၢၢ်တပၢၢ်လၢမတၤလဲၣ်, ဂၢၢ်တပၢၢ်လၢပှၤတီပှၤလိၤ ပှၤထံဖိကီၢ်ဖိ, ပှၤမုၢ်မဲပိာ်ဃဲအဖိဆၢထၢၣ်, ပှၤမုၢ်မဲပိာ်ဃဲအသွံၣ်ယွၤလီၤ, ပှၤမုၢ်မဲပိာ်ဃဲအီၣ်ဖှီၣ်အီၣ်ယာ်, တူၢ်ဖှီၣ်တူၢ်ယာ်, မ့ၢ်ပှၤသ့ၣ်တဖၣ်န့ၣ်အိၣ်အဃိန့ၣ် KNU အိၣ်တုၤလၢမုၢ်မဆါတနံၤ, မ့မ့ၢ်ပှၤမ့ၢ်မၤကျီအီၣ်ကျီ, မၤပနံာ်တၢ်ကါသူၣ်ထီၣ်ဟံၣ်လၢကံၢ်မဲလၢဘီကီး နခဲနယူၤလီၤပှီၢ်ဖးယံာ်လံ တၢ်ကရၢကရိကျါန့ၣ် တလီၤပှီၢ်န့ၣ် ခီဖျိလၢ ပှၤမုၣ်မဲပိာ်ဃဲ ပှၤနီၢ်ဖှီၣ်နီၢ်ယာ် အသွံၣ်ယွၤလီၤ ကိးဖှီၣ်ကိးယာ် အီၣ်တကူတလၢဃုာ်ဒီးပှၤအဃိန့ၣ်ဒီး လၢပှၤသ့ၣ်တဖၣ်န့ၣ် အအါဒံးဝဲအဃိန့ၣ်ဒီး ပ KNU န့ၣ်အိၣ်တုၤလၢမုၢ်မဆါတနံၤ အတဲတၢ်န့ၣ်တဘျီခီန့ၣ် တဆိကမိၣ်ဝဲဘၣ်. အဃိသတးန့ၣ်ဒီး ပအဲၣ်ဒိးတဲလၢ ပဖုသရိာ်မဲခိၣ်ကျၢၢ် ခံဖုဘီန့ၣ် တမ့ၢ်တၢ်လီၤတံၢ်ဒံးဘၣ်. မ့ၢ်ယၤတဂၤယကွၢ် ဘၣ်မနုၤတဲတလီၤတံၢ်လဲၣ် ဒ်သိးယတဲမုၢ်ကၢၢ်န့ၣ် အလီၢ်အလၤန့ၣ်က့ၤကွၢ် အတပျီလံဘၣ်. တၢ်လၢသရိာ်မဲခိၣ်ကျၢၢ် စိရိၤန့ၣ် ကဘၣ်မ့ၢ်ဝဲ ဘုကွီၢ်ဟါန့ၣ်တကွီၢ်, လၢဖံဘၣ်ခိၣ်ဘုကွီၢ်တကွီၢ်, အဝဲကဘၣ်ဝဲဆၣ်ခံဖျၢၣ်ခြီတဖျၢၣ်, အခဲန့ၣ်အိၣ်ဆၣ်တိၣ်ခြီတဖျၢၣ်ဒီး ဘုကွီၢ်လၢ ဖံဘၣ်ခိၣ်န့ၣ်တကွီၢ်လီၤ, အိၣ်လီၢ်လီၢ်လီၤ. တမ့ၢ်အဆီတလဲဒံးဘၣ်. အဃိသတးန့ၣ်ဒီး ပသးခုတသ့ဘၣ် ဒီးပသးအုးတသ့ဘၣ် နာ်က့ဒီး ပကနၣ်ယၤလၢ ခါဆူညါတကဲးဒံး, နာ်က့မ့မ့ၢ်လၢ ပဖုသရိာ်မဲခိၣ်ကျၢၢ် ခံပဖုဘီလၢ အမ့ၢ်ထီၣ်လၢသရိာ်မဲခိၣ်ကျၢၢ် စိရိၤဒီးပသးခု ဘၣ်မနုၤလဲၣ်န့ၣ် အဝဲအတၢ်စံးတၢ်ကတိၤလၢအပူၤကွံာ်တဲလၢ ပထံပကီၢ် ပနီၢ်ကစၢ်ဘၣ်ဆၢတဲာ်အီၤ, ဒီးကဘၣ်ယုၢ်မံၤ ကဘၣ်ဆၢတဲာ်အီၤ, ဝံၤမးဒီးပှၤဂၤကယုၢ်ဆၢဒီးအဘၣ်လီၤ. နဖိတဂၤအိၣ်ဖျဲၣ်ဃီလၢနဒၢး နစံၣ်ကၠီၣ်လီၤလၢတၢ်ပျီ မတၤကယုၢ်န့ၢ်ယၤမံၤလဲၣ် မတၤကယုၢ်ယၤမံၤလဲၣ် ပှၤတဲဝဲနဟးဂီၤန့ၣ် နကဘၣ်ယုၢ်အီၤကၠီၤသူဒီး ပှၤကပိာ်ဆွဲနခံကၠီၤသူ, နကယုၢ်အီၤကၠီၤဝါဒီး ကပိာ်ဆွဲနခံကၠီၤဝါဒီး ဒ်သိးဒ်န့ၣ်ကလီၤ. နဖိအိၣ်ဖျဲၣ်လီၤ ငွါထီၣ်ပှၤသီ နဖိဃီတဂၤစံၣ်လီၤ ငွါစံၣ်လီၤ တၢ်ပျီ တံၤညါပုၢ်ဝဲၢ်ဝဲ ယဖိတဂၤအံၤ သုကယုၢ်ယၤမံၤကလဲၣ် သုကယုၢ်မံၤကလဲၣ် ပှၤပျုၢ်လီၤ တမ့ၢ်ပှၤဆှၢပှၤလဲၣ်. အဃိသတးဒီး ပဖုသရိာ်မဲခိၣ်ကျၢၢ်ခံ ပဖုဘီတဲတၢ်န့ၣ်ဘၣ်လီၤ. ပထံပကီၢ်ဘၣ် ပမိၢ်ပၢ်ဖံဖုယုၢ်လၢကီၢ်သူလ့ၤ ဒီးဘၣ်တၢ် ပဂဲၤလိာ်အခဲအံၤဒ်သိးပကပၢတၢ် ပကအိၣ်ဒီးပထံပကီၢ် ပထံပကီၢ်န့ၣ်ကီၢ်သူလ့ၤ ပကအိၣ်မူအလီၤဆီ ပတအဲၣ်ဒိးမၤဃါဃုာ်ပထံပကီၢ်သဲးဒီး ပဒုၣ်ပဒါဘၣ်. ပဒုၣ်ပဒါန့ၣ် အလံာ်ပှၤ လံာ်မိၢ်လံာ်ပၢ်လံာ်ဖံလံာ်ဖု လံာ်ပၢၢ်တုၤလၢကီၢ်ဘုၣ် လံာ်ပၢၢ်တုၤလၢကီၢ်လၤ ဒီးပၢၢ်တုၤလၢခဲအံၤလီၤ. အဝဲန့ၣ်ဒီး ဘၣ်ဃးပဖုသရိာ်မဲခိၣ်ကျၢၢ် ခံပဖုဘီအတၢ်ကတိၤန့ၣ်ဒီး အိၣ်သီၣ်ဒၣ်လၢပနၢ်ထီဘိလီၤ. လၢပတၢ် ပမ့ၢ်အိၣ်နာ်က့ ပှၤထံပှၤကီၢ်ပဖံးအမၤနာ်က့ဒီး တၢ်ကတိၤသ့ၣ်တဖၣ်န့ၣ် သီၣ်လၢပနၢ်ထီဘိလီၤ. နာ်က့န့ၣ်ဒီး ပအဲၣ်ဒိးတဲ ပပှၤကလုာ် သးခုဒံးဖဲဘၣ် ဒီးပသးအုးအလီၢ်တအိၣ်ဘၣ် ပသးခုအလီၢ်တအိၣ်ဘၣ်. နာ်က့တၢ်ခဲလၢာ်မ့ၢ်အိၣ်ဖျါလၢလၢပှဲၤပှဲၤမးဒီး ပကတဲအီၤသ့လၢပဖုသရိာ်မဲခိၣ်ကျၢၢ်ခံဖုဘီန့ၣ်ကဲလၢ သရိာ်မဲခိၣ်ကျၢၢ်စိလံန့ၣ်လီၤ. အဃိသတးန့ၣ်ဒီး တၢ်ဝဲအံၤန့ၣ် ပမ့ၢ်က့ၤကွၢ်ယၤတဂၤ ယတၢ်ပဲာ်ထံနီၤဖးလီၤ. မ့ၢ်ကမၣ်ဒီးဝံသးစူၤ လီၤဂာ်ဘၣ်ယၤလၢ KNU ပျၢ်မံၤလဲၤလၢပဝဲထံဖိကီၢ်ဖိသ့ၣ်တဖၣ်အမဲာ်ညါလီၤ. နမ့ၢ်တဃံးအီၤလီၤတံၢ်ဒီး နပိာ်လိာ်ခိၣ် နသးခုအီၣ်ထီခိၣ်သ့, အဝဲန့ၣ်တခါလီၤ တၢ်လၢယအဲၣ်ဒိးတဲန့ၣ်, နဲနထံၣ်ဒ်လဲၣ်, သရၣ်နဲ. မ့ၢ် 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 မ့ၢ်, နဆိကမိၣ်သးထံၣ်ဒ်သိးနထံၣ်န့ၣ်လီၤ. နာ်က့ဒီးပကွၢ်က့ၤလၢတၢ်ဃုထၢအပူၤကွံာ်တဘျီန့ၣ်ဒီး ပထံၣ်ဘၣ် ဖုဘီ အဝဲပှၤသုးက့ယဲၢ်ဒီး အဝဲတလဲၤဘၣ်, ဒီးပထံၣ်ဘၣ်လၢဖုဘီနာ်က့ တတူၢ်လိာ် တၢ်ဃုထၢဝဲန့ၣ်လီၤတံၢ်လီၤဆဲးဘၣ် ပမ့ၢ်တဲန့ၣ်န့ၣ် နာ်သက့န့ၣ်ဒီး လၢခံန့ၣ်ဒီးတၢ်ပနၢ်ဟူလၢတၢ်ဟးထီၣ်န့ၣ်ဒီး ဖုဘီန့ၣ်ကဲဝဲဒၣ်သုးရိၣ်မဲခိၣ်ကျၢၢ်ခံလီၤ. ဒီးတူၢ်လိာ်အတတူၢ်လိာ်ဟီဒီး ပတသ့ၣ်ညါဘၣ်ဒီးလဲၤ မ့ၢ်ကိးမကါညါန့ၣ်လီၤ. ပတဲကဲဝဲဒၣ်သုးရိၣ်မဲခိၣ်ကျၢၢ်ခံ, ဒီးပနၢ်ဟူလၢပှၤတနီၤဖုဘီလဲၤထီၣ်တၢ်ဝဲတနီၤတထီၣ်ယံၤဘၣ်. အဝဲန့ၣ်န့ၣ် နာ်က့အီၤဒီးလဲၤန့ၢ်ဘၣ်သုးရိၣ်မဲခိၣ်ကျၢၢ်ခံဂၤန့ၣ် ဒ်လဲၣ်အီၤဒီးပတသ့ၣ်ညါဘၣ်. ဒီးပတထံၣ်ဘၣ်လၢတၢ်ဟ့ၣ်လီၤ လီၢ်လၤအမူးသးဖှံန့ၣ်မ့ၢ် အဝဲယမ့ၢ်ယတကွၢ်ဘၣ်ဘၣ် ယတနီၣ်ဘၣ်ဘၣ်. အမူးအိၣ်ဟီဒီး သုဆှၢပၠးန့ၢ်အီၤ ပှၤလၢထံၣ်ဘၣ်ဝဲ ခီမ့ၢ်ဒီး ပှၤကကဲထီၣ်သုးရိၣ်မဲခိၣ်ကျၢၢ်ခံလံ တၢ်ဟ့ၣ်လီၤ တၢ်လၤတၢ်ကပီၤဝဲဒၣ်လီၢ်လၤသ့ၣ်တဖၣ်န့ၣ်ဒီး အမူးသးဖှံသ့ၣ်တဖၣ်န့ၣ်ဒီး မ့ၢ်အိၣ်ဘၣ်ဖုးတဂၤဂၤဒီးဆှၢပၠးန့ၢ်ပှၤ. နာ်က့ဒီးဒ်န့ၣ်အဃိဒီး ပနၢ်ဟူလၢပထံၣ်ဘၣ်ဒ်န့ၣ်န့ၣ်လီၤ. ဒီးပထံၣ်လၢအတဲကဲသုးခိၣ်ကျၢၢ်ခံ နမ့ၢ်အကဲဒ်လဲၣ်မၤဒ်လဲၣ်ဒီး ပနၢ်ဟူအီၤန့ၣ် အ့ၣ်လိာ်တိၢ်နါလိာ်သးဒီး တကဲဖုဘီဘၣ်အိၣ်တနီၤ အဲၣ်ဖုဘီတနီၤ တအဲၣ်ဖုဘီတနီၤ, ဒီးဖုဘီန့ၣ်မၤတၢ်တၢ်ဒီး ဖဲန့ၣ်ပသ့ၣ်ညါလၢတၢ် NCA ဒီးဖုဘီဖုနၢၤဒါသ့ၣ်တဖၣ် ကးထီၣ်တၢ်ဒုးတၢ်ယၤ ပှဲၤဒီးထံဖိကီၢ်ဖိလၢဟီၣ်ခိၣ်ချၢဒီဘ့ၣ်န့ၣ် ကထူၣ်ဘးလီဒီးဆီၣ်ထွဲဝဲဒၣ်ခိၣ်နၢ်ခံဂၤန့ၣ်လီၤ. ဒီးပထံၣ်ဘၣ်လၢ ပှၤကိးနီၢ်ဂၤဒဲး သုးက့တၢတုၤလၢ 1947 န့ၣ် ခဲလၢာ်ခဲဆ့န့ၣ် အဲၣ်ဘၣ်ဖုဘီ ဒီးဖုနၢၤဒါလၢတၢ်ဂဲၤဆၢထၢၣ်ဝဲဒၣ် ထီဒါဝဲဒၣ် NCA တခါအံၤ ဒီးလၢခံပမ့ၢ်ဘၣ်ကွၢ်အံၤ တဆီတဆီတုၤလၢမုၢ်မဆါတနံၤညါအံၤလီၤ တၢ်တမံၤဃီလီၤ. ပနၢ်ဟူအီၤလၢဖုဘီန့ၣ်ထီၣ်ဝဲဒၣ် သုးရိၣ်မဲခိၣ်ကျၢၢ်တၢလံ, ဒီးခီဖျိဖုကၠီၣ်န့ၣ်တအိၣ်လၢၤဘၣ်. ဒီးဘၣ်သ့ၣ်သ့ၣ်ဒ်မ့ၢ်ကြီလီၤ. အကဘၣ် ဘၣ်သ့ၣ်သ့ၣ်လၢအမ့ၢ်သ့, ဘၣ်မနုၤလဲၣ် ပထံၣ်လၢဖုကၠီၣ်န့ၣ် တမ့ၢ်လၢအမူသ့လဲၤသ့လၢၤဘၣ်, ဘၣ်မနုၤလဲၣ် ကသါလၢ oxygen လီၤ. နမ့ၢ်ထုးဒီး oxygen သံလီၤမး ကန့ၣ်လီၤ. အဃိန့ၣ်ဒီး ပှၤဂၤတအိၣ်နီတဂၤဘၣ်လၢ မ့ၢ်ကွၢ်လၢတၢ်သိၣ်တၢ်သီဒ်သိးပတဲတ့ၢ်လၢအပူၤကွံာ်န့ၣ်ဒီး ဖုဘီဒီး အခီပညီဖုဘီန့ၣ်ဒီး လၢ အကန့ၢ်ဘၣ်လီၢ်လၢကဘၣ်ဂဲၤလိာ်တၢ်န့ၣ် အလီၢ်တအိၣ်လၢၤဘၣ်မး. ဒ်လဲၣ်ဒ်လဲၣ်ဂ့ၤန့ၣ် အကြၢးန့ၢ်ဘၣ်ဝဲဒီး အန့ၢ်ဘၣ်ဝဲလီၤ. မ့ၢ်ကွၢ်လၢတၢ်အိၣ်သးအဖီခိၣ်န့ၣ်န့ၣ် ဘၣ်မနုၤလဲၣ် ပှၤခံဂၤတဂၤဒီးအဝဲလီၤ. ဘၣ်မနုၤ KNU န့ၣ် အါတက့ၢ်ဟဲဒ်န့ၣ်လီၤ. ဒီး ခဲအံၤဒ်ဖုကၠီၣ်န့ၣ်အီၤဒ်တသံဒံးဘၣ်, ခဲအံၤဒ် ခီတၢ်အိၣ်ဆူၣ်အိၣ်ချ့ဒ်ကတၢၢ်လံ. အဃိန့ၣ်ဒီး ဖုဘီန့ၣ်မ့ၢ်ပှၤကဒုးထီၣ်မူဒံးအီၤဒ်သိးလၢပှၤဒုးထီၣ်မၤသရူးမဲာ်ခွဲးခွဲးခံဂၤ, ပှၤကပျဲလဲၤတယုၢ်အီၤဒ်န့ၣ်ဒီး ပှၤကသူအီၤဂီၤပှၤ, ဒီးအဝဲနာ်က့မၤဖဲတဘျီဘျီဃီ မၤဖဲကစၢ်မၤမုာ်, ဒီးကနၣ် KNU ခဲလၢာ်ခဲဆ့ယ့ၢ်ဘၣ်, ဒီးကနၣ်တစဲးတမှဲယ့ၢ် ဒီးကမၤဒီးပလံးပာ်ကးဒ်သိးအမၤ ပကွၢ်န့ၣ်ဒီး တတံၤသူၣ်တံၤသးဘၣ်. ခီပညီဒီး မ့ၢ်ဂဲၤဆၢထၢၣ်လၢ KNU ဒီးဆၢထၢၣ်အီၤတဲာ်တဲာ်ဖျုဖျု, ဖျီဖျီရှဲရှဲဒီးဖံးတၢ်မၤတၢ်မၤလီၤတံၢ်လီၤဆဲး, ဒီးဂၤဒီးတမ့ၢ်ဒီးက့ၤဘၣ်, ဂၤလၢထီဒါ KNU ကကဲက့ၤ မၤတၢ်ကစၢ်ကကဲက့ၤ, ဒီးပမ့ၢ်ကွၢ်ဒီး KNU နာ်က့ဒီး အက ဒ်သိးမုၢ်ကၢၢ်န့ၣ် အတီဒီးဖုဘီယ့ၢ်ဒီး တမ့ၢ်လၢ အကဟ့ၣ်မူဟ့ၣ်ဒါဝဲဒီး မၤလီၤတံၢ်လီၤဆဲးခဲလၢာ်ခဲဆ့ယ့ၢ်ဘၣ်. ဒီးပကွၢ်န့ၣ်ဒီး တဘျီတခီၣ်သူအီၤဖုဘီယ့ၢ်, တဘျီတခီၣ်ဒီး တဲကွံာ်ဖုဘီတၢ်ချၢဃံက့ၤ, တဘျီတခီၣ်မၤတၢ်အိၣ်ဖှိၣ်ဒီးတကိးဖုဘီယ့ၢ်ဘၣ်, မၤတၢ်ဆၢတဲာ်ဖုဘီတပာ်ယ့ၢ်ဘၣ်, ဒီးပမ့ၢ်ကွၢ်လၢသုးတကပၤနာ်က့န့ၣ်ဒီး အလဲၤဒ်န့ၣ်လီၤ. နမ့ၢ်ဘၣ်ကွၢ်တၢ်ဟူးတၢ်ဂဲၤ သုးတၢ်ဟူးတၢ်ဂဲၤခဲလၢာ်ခဲဆ့န့ၣ်ဒီး နကွၢ်လၢအဂၤတကပၤန့ၣ် ဖုဘီန့ၣ်အဖီၣ်ပျံၤဃဲဃဲလံ. ဖုကၠီၣ်န့ၣ်ဒီးတဖီၣ်လၢပျံၤဘၣ်ဖးယံာ်လံ. မ့မ့ၢ်တဲလၢသုးတၢ်ဒုးတၢ်ယၤကိးကပၤဒဲးန့ၣ် အနကီးလၢတၢ်ဒုးတၢ်ယၤတမံၤဂ့ၤတမံၤလၢ KNU ဟီၣ်ကဝီၤပူၤန့ၣ်ဒီး သုးရူၢ်မဲခိၣ်ကျၢၢ်ဒိၣ်ကတၢၢ်န့ၣ် ဘၣ်ဖီၣ်ပျံၤလီၤ. နာ်က့ဒီးပကွၢ်ခဲလၢာ်ခဲဆ့န့ၣ် ဖုဘီန့ၣ် ရဲၣ်ကျဲၤလီၤ. ထီၣ်လၢဃိာ်လိာ်ကျိပိထါန့ၣ်န့ၣ် ဖုကၠီၣ်န့ၣ်ပာ်နီတမံၤဘၣ်. ဖုကၠီၣ်န့ၣ် အီၤလၢကစၢ်မၤမံဂဲၤဒ်ကစၢ်ကျိာ် ဖုဘီရဲၣ်ကျဲၤခဲလၢာ်ခဲဆ့လီၤ. အဝဲန့ၣ်န့ၣ် ပထံၣ်ဘၣ်တၢ်အိၣ်သးန့ၣ်လဲၤသးဒ်န့ၣ် အဃိန့ၣ်ဒီး ပကွၢ်အံၤတဘျီတဘျီခီလၢတၢ်အိၣ်သးဒ်အဃိန့ၣ် ခိၣ်နၢ်လၢထံဖိကီၢ်ဖိအဲၣ်န့ၢ်အီၤတဂၤအံၤန့ၣ်န့ၣ် ပမ့ၢ်တဲလၢအိၣ်လၢကရၢၢ်ပူၤဒီးတမ့ၢ် အိၣ်ကရၢၢ်ချၢဒီးတမ့ၢ်ဘၣ်. ပယီၤဖိတဲကွၢ်လံကွၢ်ကးယါန့ၣ် ပှၤကညီဖိတဲ ဘၣ်ကတဲယါလဲၣ် တထီၣ်ဖီဒီးတလီၤဒၣ်တဝၢ်ဘၣ်. အဃိန့ၣ်ဒီး ပှၤတဂၤတဘျီတခီၣ်န့ၣ် အမၤတၢ်ဖဲအသး, တဘျီတခီၣ်န့ၣ်ဒီးအမၤတၢ် ခီဖျိတၢ်လၢအကဘၣ်အိၣ်လၢလံာ်ပူၤလဲၢ်ပူၤန့ၣ်ဒီး ပတထံၣ်ဘၣ်နီတခါ ဒ်သိးနတဲမုၢ်ကၢၢ်န့ၣ် အိၣ်ဒၣ်နဆိကမိၣ်န့ၣ်လီၤ. ပဆိကမိၣ်န့ၣ် ထံဖိကီၢ် မ့ၢ်အကဲတပှၢ်တၢၢ် သုးရူၢ်မဲခိၣ်ကျၢၢ်ခံဧါ, မ့ၢ်အကဲတပှၢ်တၢၢ် သုးရူၢ်မဲခိၣ်ကျၢၢ်တၢၢ်ဧါ. နာ်က့ပမ့ၢ်ဘၣ်ကွၢ်လၢတၢ်ကွဲးအိၣ်ဒ်မ့ၢ်ပှၤကွဲးလၢအမ့ၢ်သုးရူၢ်မဲခိၣ်ကျၢၢ်တၢၢ်လီၤ. ခဲကဲန့ၣ် ဒီးပမ့ၢ်ကွၢ်လၢအပူၤကွံာ်န့ၣ် တၢ်တီၣ်ထီၣ်သုးရူၢ်မဲခိၣ်ကျၢၢ်ခံန့ၣ်ဒီး နတထံၣ်နာ်က့တၢ်နီတမံၤဒီး ပထံၣ်ဘၣ်လၢ တၢ်မ့ၢ်ကွဲးလံာ်ကွဲးလံာ်ဒီး ဖုဘီန့ၣ်တၢ်ပာ်လၢသုးရူၢ်မဲခိၣ်ကျၢၢ်ခံ တၢ်တခါတၢ်ပာ်ပာ်ကျၢၤဒ်န့ၣ် ကဲ ဒ်လဲၣ်ဒ်လဲၣ် ပှၤတဂၤအံၤမ့ၢ်ထီၣ်က့ၤဝဲဒၣ်သုးရူၢ်မဲခိၣ်ကျၢၢ်တၢၢ်န့ၣ်န့ၣ် တၢ်လၢပထံၣ်ဘၣ်လၢတၢ်ဂံၢ်ဆူၣ်ဘါဆူၣ်ဒီးတၢ်ဂံၢ်စၢ်ဘါစၢ်န့ၣ် ပအဲၣ်ဒိးတဲတခါ ပှၤတဂၤအံၤဒ်အဝဲအဲၣ် ပမ့ၢ်တဲအဲၣ်ထံအဲၣ်ကီၢ် အဲၣ်ပှၤကလုာ် အဲၣ်တၢ်ကိးမံၤကိးကးလီၤ တၢ်တဂၤအံၤန့ၣ် ထိၣ်န့ၢ်ကနိန့ၢ်က့ၤလီၤ တၢ်လၢဖုဘီန့ၣ် ဝံၤဒီး ဒ်သိးယတဲမုၢ်ကၢၢ်န့ၣ် ပှၤတဂၤအံၤအအိၣ်မူန့ၣ် အအိၣ်မူလၢ စရီအချၢဘျီဘျီ စရီကိာ်ပူၤဘျီဘျီအဃိန့ၣ်ဒီး နကသူအီၤလီၤတံၢ်လီၤဆဲးဒီး နသူအီၤတသ့ဘၣ်. ဘၣ်မနုၤလဲၣ် တဲသူအီၤလီၤတံၢ်လီၤဆဲးတသ့အလီၤဂာ်ဘၣ် ဒိဆါယဲၢ်ဘၣ် တဲယါလဲၣ်. တၢ်ဘၣ်မနုၤအတအိၣ်လၢတၢ်သိၣ်တၢ်သီအမုၢ်နီၢ်လီၤတံၢ်လီၤဆဲးဘၣ်တၢ်တဂၤအံၤ အဝဲ အသဘျ့ဘျီဘျီ free ဘျီဘျီ အဒ်န့ၣ်အဃိန့ၣ်န့ၣ် ပှၤတဂၤအံၤန့ၣ်န့ၣ် တကပၤန့ၣ်အကဲတၢ်ဘၣ်ယိၣ်သ့, တကပၤန့ၣ်ဒီး အကဲတၢ်လီၤပျံၤသ့, တၢ်လီၤပျံၤသ့စံးဒၣ်န့ၣ်ဒီး တၢ်လၢဖုကၠီၣ်န့ၣ်န့ၣ်န့ၣ် ပမ့ၢ်ကွၢ်လၢသုးက့ဃု သုးက့နွံ DKBA PC အကျါ အဝဲဒၣ် KNA အကျါ ဘိၣ်ဆံသူအကျါ ဖုကၠီၣ်န့ၣ် အ control ဖးန့ၣ်ညါ, တၢ်မ့ၢ်ကဲထီၣ်သးတမံၤတမံၤ အဟံးဝဲဒၣ်လၢကၠီၣ်နီၢ်ခိၣ်န့ၣ် ပှၤခံဂၤန့ၣ် ဒီးအနၢ်ပၢၢ်လိာ်သးခီဖျိလၢ မုၢ်ကျိၤဝဲၤကွာ်တၢ်အီၣ်ဖံးအီၣ်မၤအီၣ် မုၢ်ကျိၤဝဲၤကွာ်တၢ် ခီဖျိလၢတၢ်ဘၣ်ဘျုးဘၣ်ဖှိၣ်မ့ၢ်ဂ့ၤ တၢ်တကပၤတကပၤန့ၣ်ဒီး ပထံၣ်ဘၣ်လၢ ဖုကၠီၣ်န့ၣ်ဒီး ပမ့ၢ်ဘၣ်တဲန့ၣ် အ control ဖးန့ၣ်ညါ ဘၣ်ဃးလၢတၢ်လီၤဖးလၢ DKBA PC KNA တၢ်ကျါဖဲန့ၣ်န့ၣ် နမ့ၢ်ဘၣ်ကွၢ်က့ၤလၢတၢ်အ့ၣ်လိာ်ဆိးက့ကဲထီၣ်သးမ့ၢ်လၢ DKBA ဒီး BGF အကျါ လၢညါလၢ KNDO လၢအဲၣ်စ့ဝါကၠိ ကဲထီၣ်သးလၢ BGF အကျါ ဒးဘီလဲၤအ့ၣ်လိာ်သးခးလိာ်သးဒီး BGF ဖုကၠီၣ်န့ၣ်ကျဲၤပြဲလီၤ. န့ၣ် ဖုကၠီၣ်န့ၣ် ဘိၣ်ဆံသူကျဲၤပြဲလီၤ. နာ်သက့န့ၣ်ဒီး ခီဖျိတၢ်အ့ၣ်လိာ်ဆိးက့ပှၤကညီကဒဲကဒဲကျါန့ၣ်ဒီး ပမ့ၢ်ကွၢ်အံၤလၢ အကဲထီၣ်သးပှၤကညီဖိလၢက့ၤမၤသကိးဒီးပယီၤ ပှၤကညီဖိလၢအိၣ်လၢကီၢ်သူလ့ၤပူၤအတၢ်အ့ၣ်လိာ်သးန့ၣ်ဒီး ပမ့ၢ်ကွၢ်န့ၣ် ဖုကၠီၣ်န့ၣ်န့ၣ် အ control ဖးန့ၣ်လီၤ. နတဲနာ်က့ဒ်လဲၣ်ဒ်လဲၣ်န့ၣ် နတကပၤဟီဒ်နကွၢ် နဆိကမိၣ်ဖုကၠီၣ်န့ၣ် မၤအီၣ်မုၢ်ကျိၤဝဲၤကွာ်နာ်က့ဒီး နမ့ၢ်ကွၢ်လၢတၢ်အ့ၣ်လိာ်ဆိးက့တၢ်မၤသံမၤဝီ ကဒဲကဒဲကျါန့ၣ် အတလီၤပျံၤထဲန့ၣ်ညါဘၣ်. နာ်က့ဒီးပှၤတဂၤလၢခဲအံၤဟဲထီၣ်ဝဲဒၣ် ဖုဘီန့ၣ်ဒီး အဖီၣ်ဝဲဒၣ် အကျဲဝဲဒ်သိးဖုယီၤန့ၣ် မ့ၢ်သ့ဒီးသ့ မ့ၢ်တသ့ဘၣ်ဒီး DKBA နအံၤကပဲဧါ, မ့ၢ်သုးက့ယဲၢ်နအံၤကပဲဧါ, KNA နအံၤကပဲဧါ မ့ၢ်ဒၣ် ကကွၢ်န့ၣ်ဒီး တၢ်ပ့ၤဆၢဖဲန့ၣ်ဒီး ဘၣ်သ့ၣ်သ့ၣ်လၢ ဃဲၤဝဲဘီမ့ၢ်သ့ဒီးသ့ မ့ၢ်တသ့ဘၣ်န့ၣ်ဒီး အဖးနးညါလၢ ဘၣ်မနုၤလၢအဆံးတဲအဖးနးန့ၣ် ပှၤလၢအိၣ်လၢဖုဘီလီၢ်ခံသ့ၣ်တဖၣ်န့ၣ် အတကဲ DKBA တကဲ PC တကဲ KNA တကဲဘိၣ်ဆံသူၣ်နီတဂၤဘၣ်. ပှၤတကျါန့ၣ်န့ၣ် အဝဲ KNA DKBA တဂၤန့ၣ်န့ၣ် ပှၤလၢအိၣ်ဖုဘီလီၢ်ခံသ့ၣ်တဖၣ်န့ၣ် အဃိန့ၣ်ဒီး ပှၤတဂၤအံၤလၢထီၣ်ဒီးသုးရိၣ်မဲခိၣ်ကျၢၢ်န့ၣ်ဒီး ပှၤလၢအိၣ်လီၢ်ခံဒီး မ့ၢ်တကဲဒီးပှၤသ့ၣ်တဖၣ်န့ၣ်န့ၣ် ဒီးပှၤလၢန့ၣ်သ့ၣ်တဖၣ်န့ၣ်န့ၣ် ပယီၤအိၣ်လၢလီၢ်ခံ တၢ်အဘၣ်မၤတၢ်ဒီးပယီၤယံၤ ဒီးအမၤတၢ်လၢပှၤတဝၢ ကျါတကဲတမှဲယံၤ အဃိန့ၣ်ဒီး ပှၤခံဂၤအံၤ လၢဘိၣ်ဆံသူၣ်အလီၢ်ခံပယီၤအိၣ် လၢ DKBA လီၢ်ခံပယီၤအိၣ် မ့ၢ်တအိၣ်နာ်က့ မျးကယၤပှဲၤပှဲၤမး ခီဖျိဒီး အဝဲသ့ၣ်တဖၣ်က့ၤဒီသးဒီးပယီၤ PC က့ၤဒီသးဒီးပယီၤ အဃိန့ၣ် ပှၤလၢအိၣ်လၢဖုဘီလီၢ်ခံသ့ၣ်တဖၣ် မ့ၢ်တသးဟ့ဒၣ်ပှၤသ့ၣ်တဖၣ်န့ၣ် တဲာ်တဲာ်ဖျုဖျုန့ၣ်န့ၣ် ဒ်သိးဖုကၠီၣ်န့ၣ် အတသးဟ့ပှၤသ့ၣ်တဖၣ်န့ၣ်ဘၣ်. နာ်က့ဒီးလၢတၢ်မၤအီၤဒီး မၤအီၤကစံမၤအီၤကစၢ်လဲၤ မ့ၢ်ဟၢဖၢမ့ၢ်ပှဲၤန့ၣ်ဘၣ်လီၤ. နာ်က့ဒီး လၢပှၤတဂၤအံၤလၢကထီၣ်သုးရိၣ်မဲခိၣ်ကျၢၢ်န့ၣ်န့ၣ် တၢ်ဂ့ၢ်တၢ်ကျိၤတၢ်ဘၢၣ်စၢၤဖဲအဖီၣ်လိာ်သးမ့ၢ်တန့ၢ် အမ့ၢ်ကနၣ်တခီတၢၢ်ပှၤလၢအိၣ်လၢအလီၢ်ခံ ဒီးလၢန့ၣ်တဖၣ်မ့ၢ်အိၣ်ဝဲဒၣ်လၢ ပယီၤလီၢ်ခံ တၢ်မ့ၢ်ဒုးတိဒုးတဲအီၤန့ၣ် ယထံၣ်ဘၣ်လၢ ခိၣ်နၢ်တဂၤအံၤန့ၣ်န့ၣ် အတအိၣ်လီၤတံၢ်လၢစရီပူၤနီတခါဘၣ်အဃိန့ၣ်ဒီး မ့ၢ်ဘၣ်လၢမၤကမၣ်တၢ်သ့ ဒီးတၢ်သံတၢ်ပှၢ်ကကဲထီၣ်သ့ ဒီးမ့ၢ်ဘၣ်လၢအဘၣ်ဒီးသ့ ပှၤတဂၤအံၤဘၣ်မနုၤလဲၣ်. အမ့ၢ်ဘၣ်လၢအမၤဘၣ်တၢ်န့ၣ်ဒီး အတအိၣ်လၢတၢ်တြီအီၤတအိၣ်နီတမံၤဘၣ်. တၢ်တဂၤအံၤပှၤတဂၤအံၤန့ၣ်ဒီး ခီဖျိ ကဲအိၣ်လၢသ့ၣ်ဖူကိၣ်လီၤ. အဃိန့ၣ်ဒီး ပှၤတဂၤအံၤ ပဆၢတဲာ်အဂ့ၢ် အလုၢ်အပှ့ၤ ဒီးတသ့လီၤတံၢ်လီၤဆဲးဘၣ် ဒီးမ့ၢ် ဒီးပကွၢ်ဃီဒီး သူအီၤဒီး ကသူအီၤမုၢ်မုၢ်နီၢ်နီၢ်ဒီး နဆၢတဲာ်တသ့ယံၤဘၣ်, နတသူအီၤဘၣ်ဒီး နဆၢတဲာ်တသ့ယံၤဘၣ်မ့ၢ် ထံဖိကီၢ်ဖိအဲၣ်ဘၣ်အီၤဒီဒူၣ်ဒံး, သုးမုၢ်သံၣ်ဘိအဲၣ်ဘၣ်ဒီဒူၣ်ဒံး အဃိန့ၣ်ဒီး ယဲယထံၣ်လၢ ပှၤတဂၤန့ၣ် အကအိၣ်ဒၣ်တၢ်ကါအံၤလီၤ. ဘၣ်သ့ၣ်သ့ၣ်လၢပှၤက့ၤလီၤမူဒါလီၢ်လၤ လီၤတံၢ်လီၤဆဲး န့ၣ်တအိၣ်ဘၣ်မနုၤလဲၣ်. ပှၤကသူအီၤဂီၤဒ်အံၤ အမၤဝဲတ့ၢ်လံဝဲလၢသုးရိၣ်မဲခိၣ်ကျၢၢ်ခံနံၣ်ဒ်အံၤလီၤ. ပတထံၣ်ဘၣ်အမူးသးဖှံလၢတၢ်ဟ့ၣ်လီၤနီတမံၤဘၣ်. ဒီး ပကဲက့ၤကဒါအံၤလၢခံတခါဒီး ပထံၣ် ယဲယတၢ်ဆၢတဲာ်န့ၣ် ဒ်သိးနတဲမုၢ်ကၢၢ်န့ၣ်လီၤ. ကီးလၢ KIC သံကွၢ်ဝဲဒၣ်နတဲမုၢ်ကၢၢ်ဒီး သုးခိၣ်တဂၤကဲ သုးခိၣ်တဂၤပာ်ဖျါမ့ၢ်မၤဖျါကလုာ်တဘူးယံၤဘၣ်, မၤဝဲလၢ အကလုာ်မၤလီၤဘၢဝဲမၤဆီတလဲဝဲ, ဒီး မ့ၢ်ဘၣ်တဲဒီး ပတဲဖုဘီဒၣ်ကဲ KNU မ့မ့ၢ် KNU အပှၤဒီး ပှၤတဂၤန့ၣ်အိၣ်လၢ KNU, မ့မ့ၢ်လၢ KNU ဃုထၢဒီး တၢ်ခဲလၢာ်ခဲဆ့ကြၢးလၢအဘၣ်ဘျီး, အဃိမ့ၢ်ဒီး တၢ်မၤသ့ၣ်တဖၣ်အံၤန့ၣ် အမ့ၢ်ဒၣ်တၢ်ဘံၣ်တၢ်ဘၢပယီၤ တၢ်ဖံးတၢ်မၤတၢ်မၤ, ပှၤတဒူၣ်ပှၤတထၢမၤအီၣ်ခူသူၣ်ခူလံာ်ဒီး မၤနးစံၣ်နးစိၤတၢ်န့ၣ် ဒ်သိးတဲနီၤ အတအိၣ်လၢလံာ်ပူၤလဲၢ်ပူၤနီတခါဘၣ်. အအံၤတဂၤန့ၣ်ကဲကဲခိၣ်နၢ် ပှၤကိးသမံသမိးတၢ်ဒီးတဲဝဲတဘူးဘၣ်. အကဲ ဒီးမ့ၢ်လၢ KNU ခိၣ်နၢ်ပှၤဘၣ်မူဘၣ်ဒါသ့ၣ်ဒီး ပတထံၣ်လၢ အပာ်ဖျါနီတမံၤ နာ်က့လံာ်လဲၢ်လၢတၢ်ကွဲးလီၤဒီးပထံၣ်ဘၣ်, လၢ KIC ပူၤန့ၣ် တဲလီၤဝဲအိၣ် အဝဲ legal လံာ်လံ တၢ်ပာ်ဒီးအိၣ်, နာ်က့ဒီး ပှၤသ့ၣ်တဖၣ်ဒီး KIC ဒီးပထံၣ်ဘၣ်လၢအကဲဝဲဒၣ်ပယီၤ အန့ၢ်ဘၣ်ကျိၣ်စ့လိၤလိၤလၢ ပယီၤတၢ်ကစီၣ်တကပၤအိၣ် လၢ NUG တကပၤအိၣ်, ဒီး ကျိၣ်စ့လၢအန့ၢ်ဘၣ်လၢ NGO သ့ၣ်တဖၣ်ဒီး ပှၤဆီၣ်ထွဲဒၣ်ကညီတၢ်ကစီၣ်ဝဲအံၤ, အဃိန့ၣ်ဒီး တၢ်သ့ၣ်တဖၣ်အံၤဘၣ်လဲၤတဖးယံာ်ဒံး, ဖုဘီဒီး ပမ့ၢ်တထံၣ်လၢတၢ်ထူၣ်ထူၣ်ဖျဲးဝဲဒၣ်ပျံၤတဲာ်တဲာ်ဖျုဖျုအဆၢထၢၣ်ထံသဘျ့ကီၢ်သဘျ့ဘၣ်ဒီး အလုၢ်အပှ့ၤဒီးပဖးတသ့ဘၣ်. ဘၣ်မနုၤပှၤတဂၤကအိၣ်မူဒီးကမၤအီၤကဲဒီး ကသံဒၣ်ဒ်အံၤလီၤန့ၣ် ယထံၣ်ကန့ၣ်လီၤမး ယဲဒၣ် ဒီးယတဲဒၣ်ဒုးကီး ဖးဆါဖးဘျါဖး အဃိဒီး နအဲၣ်ဒိးတဲအါထီၣ်အိၣ်တမံၤမံၤဧါ လၢတၢ်တခါအံၤ တကွီၢ်ပူၤန့ၣ် လၢနတၢ်တဲအဖီခိၣ်န့ၣ်ဒီး ယဲယဆိကမိၣ်ကအံၤ ယအဲၣ်ဒိးတဲဒၣ်သီတခါဒီး ပဖုသုးရိၣ်မဲခိၣ်ကျၢၢ်ခံပဖုဘီ ဒီးခဲန့ၣ် ပက့ၤကွၢ်လၢတၢ်ကစီၣ်ဒ်သိး ပတဲလၢကဲထီၣ်လၢသုးရိၣ်မဲခိၣ်ကျၢၢ်စိလံ ဒီးမ့ၢ်တကဲထီၣ်ဘၣ်ဖုသုးရိၣ်မဲခိၣ်ကျၢၢ်စိဘၣ် ဒီးမ့ၢ်ကဲလၢသုးရိၣ်မဲခိၣ်ကျၢၢ်ခံ တပတီၢ်အဒိ ကဲဝဲသုးရိၣ်မဲခိၣ်ကျၢၢ်ခံ ဝံၤလံလဲၤကဲသုးရိၣ်မဲခိၣ်ကျၢၢ်စိ တၢ်အိၣ်သးအံၤမ့ၢ်မၤဝဲဒၣ် အမ့ၢ်လဲၤဝဲဒၣ်ဒ်သိး အပှၤကလုာ်မိၣ်န့ၢ်သးလီဒီး အဝဲအတၢ်အိၣ်မူအတၢ်တိာ်အတၢ်မုၢ်လၢ်ကွၢ်စိလၢအပူၤကွံာ်န့ၣ် ယဆိကမိၣ်အခီဂာ်ဝဲတတုၤဘၣ်. ယတၢ်ဆိကမိၣ်မ့ၢ်တကမၣ် ပမ့ၢ်အခီဂာ်တတုၤဘၣ်လဲၣ်န့ၣ် ပှၤမ့ၢ်မၤသံအီၤန့ၣ် အိၣ်ဒၣ်လၢအပှၤကလုာ်လီၤ. အပှၤကလုာ်လၢအမၤသကိးအီၣ်သကိးဒုၣ်ဒါတဂၤန့ၣ်လီၤ. အဒ်ပစံးတၢ်အသိး ပ KNU ခိၣ်နၢ်တနီၤ တမ့ၢ်ခဲလၢာ်ဘၣ်. အတၢ်ကထုးတရံးဝဲအီၤလီၤ. အဝဲကမၤဝဲဒ်သိးအပှၤကလုာ်မိၣ်န့ၢ်သးလီဝဲတဲာ်တဲာ်ဖျုဖျုဒီး မၤဝဲတဘူးဘၣ်, မၤဝဲတနံၤဘၣ်. မ့ၢ်မၤပှၤတၢၢ်န့ၣ်ဒီး အကဘၣ်ဟံးအ background လၢထံဖိကီၢ်ဖိသုးမုၢ်သံၣ်ဘိ လၢအတၢ်အိၣ်ဆၢထၢၣ်ဃုာ်ဒီးလီၤတံၢ်လီၤဆဲး လီၤခွဲးသးဒီးတလိၣ်လဲၤလၢၤဘၣ်. မ့ၢ်သးလဲၤဝဲဒီး အမ့ၢ်ဘုတံၢ်ဘုတၢ် ဘုတံၢ်ဘုတၢ် ယဆိကမိၣ် အမ့ၢ်ထီၣ်တၢ်က့ၤသုးရိၣ်မဲခိၣ်ကျၢၢ် စိဒီး တခီအါနံၣ်ဘၣ်. ဘၣ်မနုၤလဲၣ်န့ၣ် ပမ့ၢ်က့ၤကွၢ်လၢတၢ်အိၣ်သးအဖီခိၣ် ဒ်အဖီခိၣ်ဒီး နမ့ၢ်က့ၤကွၢ်က့ၤပပှၤကလုာ်အတၢ်ဟူးတၢ်ဂဲၤခဲအံၤန့ၣ် မ့ၢ်တခါတၢ်လီၤပျံၤဖးဒိၣ်လီၤ. တၢ်လၢဒုၣ်ဒါတၢ်ကူၣ်တရံးန့ၣ် ယတဲဒၣ်တဒ်သိး ပဝဲပှၤကညီတဲလၢ ပဖုဘီ ပဖုသုးရိၣ်မဲခိၣ်ကျၢၢ်စိဖုဘီဒၣ်က့ၤတဲလီၤ, ပဒုၣ်ပဒါန့ၣ် တဲသးအဲၣ်ပှၤအမဲာ်မ့ၢ်နံၤနာ်က့န့ၣ် အတလီၤလီၤဒ် ပမိၢ်တဲသးသးဟ့ပှၤဒံးဘၣ်ဒံးဘၣ်, ပတံၤသကိးသးအဲၣ်ပှၤန့ၣ်ဒီး တဒ်သိးပမိၢ်တဲသးသးဟ့ပှၤဘၣ်. ဒ်န့ၣ်အသိး မ့ၢ်တၢ်ဘၣ်ယိၣ်လၢအဂီၢ်လီၤ. ဘၣ်မနုၤလဲၣ်န့ၣ် ပမ့ၢ်က့ၤကွၢ်တိာ်ဖျဲးဒ်သိးကီး ပ သုးရိၣ်မဲခိၣ်ကျၢၢ်လၢ ကီၢ်သူလ့ၤ လၢ declare လီၤက့ၤဝဲ ဒ်ပသုးခိၣ်ကျၢၢ်နၢၤဒါ ဘိၣ်မၠးဟီဒီး လဲၤသးတမံၤ ဒီးတဘံဘူအံးထီၣ်ဒီးတၢ်နီတမံၤလၢၤဘၣ်. တိာ်ဖျဲးလီၤမ့ၢ်တၢ်မံၤမံၤဒီး ရှဲလီၤ တၢ်တဘျးဃာ်တၢ်နီတမံၤ, အဝဲတၢ်ခါန့ၣ် အတၢ်ဘျးဒ့ဘျးလၢ်ဒံး အဝဲဒ်သိးလီၤ နတဲမ့ၢ်ကွၢ်ဒ်သိးပမၤထါန့ၣ် နမ့ၢ်သူအီၤသူတကျ့ၤတ့ မ့ၢ်ဝါဝါတကျ့ၤတ့ သူကံၢ်ဃ့ဝါကံၢ်ဃ့ဒီး နလုၢ်ပှ့ၤပဖးတသ့လၢၤဘၣ်န့ၣ်. အဃိသတးန့ၣ်ဒီး ပမ့ၢ်က့ၤကွၢ်လၢတၢ်အိၣ်သးဖီခိၣ်န့ၣ် ပဖုသုးရိၣ်မဲခိၣ်ကျၢၢ် စိပဖုဘီန့ၣ် ပဘၣ်ကိၢ်တၢ်လၢအဂီၢ်လီၤ. ဘၣ်မနုၤလဲၣ် အဝဲမ့ၢ်ပှၤကစၢၢ်ခိၣ်ဖိ, ဒီးဘၣ်တၢ်နာ်န့ၢ်အီၤဒီး မ့ၢ်က့ၤကွၢ်လၢ ထံလီၢ်ကီၢ်ပူၤဒၣ် ထံဖိကီၢ်ဖိဒၣ် မ့ၢ်ဂ့ၤသုးမုၢ်သံၣ်ဘိ ပတမုၢ်တခွါပကူပဒိၣ် လၢအကဲထီၣ်ဘၣ် သုးမုၢ်သံၣ်ဘိ ဒုးဘၣ်ယၤဘၣ် သ့ၣ်တဖၣ် နမ့ၢ်တဲဒၣ်အါသ့ၣ် အတၢ်အိၣ်လၢအအိၣ်ပာ်ခဲလၢာ်လီၤ. အိၣ်လၢပဖုဘီအိၣ်ပာ်ခဲလၢာ်လီၤ. ဒီးထံၣ်ဝဲလၢ ပဖုဘီဆၢထၢၣ်လၢပပှၤကလုာ်အဂီၢ်, ဒီးအမ့ၢ်လီၤ အတၢ်ပီးတၢ်တဲလၢမ့ၢ်ယါဒၣ် အတလီကီအကဲကုၢ်ဘၣ်ဒီး မၤတ့ၢ်တၢ်လံကမၤတုၤလၢ မ့ၢ်အိၣ်တဖျၢၣ်လၢ ဘၣ်တၢ်စံၣ်စိၤနုာ်အီၤလၢအပှၤကလုာ်ဒီး နာ်က့န့ၣ် ခီဖျိလၢ အတၢ်ဃါဃုာ်လိာ်အသးလၢ ကျဲတဘိအံၤန့ၣ် မ့ၢ်တၢ်လီၤဘၣ်ယိၣ်လၢအဂီၢ်မး ပဝဲက့ၤကွၢ်န့ၣ် အတခါ, ဒီးအဂၤတမံၤယက့ၤနာ်လၢ သုးခိၣ်ကျၢၢ် KNDO သုးခိၣ်ကျၢၢ်ဖိ ဆံလ့ၣ်နီၢ်စၢ်ဒၣ်ဝဲတဲလီၤတၢ် ဘၣ်ဃးလၢ DKBA ဒီး PC ဟဲထီၣ်ဒုးကဒါက့ၤတၢ်, တၢ်လၢယအဲၣ်ဒိးတဲတၢ်လၢ ပယီၤတၢ်ကတိၤတ့ၢ်လံ, ရာဇဝင်လက်နက် ဒိလက်နက်, ရာဇဝင်အင်အား ဒိအင်အား, ခီဖျိလၢပတၢ်ပီးတၢ်လီကဘၣ်လဲၤကဲပှၤဂၤတၢ်ပီးတၢ်လီ, ပတၢ်ပီးတၢ်လီဒီးပကစၢ် အလံာ်လဲၢ်လုၢ်လၢ်ထူသနူခဲလၢာ်ခဲဆ့ မ့ၢ်တၢ်တမံၤဃီဒီးပှၤ, ပသူအီၤတသ့ ပှၤဂၤသူအီၤသ့န့ၣ် ပကြၢးဆိကမိၣ်မး, မ့ၢ်ပနိုင်ငံရေးညါ မ့တမ့ၢ်န့ၣ် ပဒုၣ်ပဒါနိုင်ငံရေး အဖျဲးန့ၣ်ဒီး ပကဘၣ်ဆိကမိၣ်က့ၤတၢ်ခါန့ၣ်လီၤ. နာ်က့မ့ၢ်တဲ မ့ၢ်က့ၤကွၢ်လၢ KIC သုးကွၢ်တဲဒီး နာ်က့တဲဝဲတထံၣ်ဒီး တုၤလၢမူခိၣ်သ့ၣ်ခံလီၤ. နာ်က့ဒီး အခီတတုၤလၢဟီၣ်ခိၣ်ဘၣ်. နမ့ၢ်က့ၤကွၢ်တၢ်လီၤပျံၤလီၤ. တဲဒုၣ်ဒါမၤဒ်လဲၣ်ဒ်လဲၣ်န့ၣ် ပ KNU အိၣ်ဒၣ်တၢ်လီၤ. အခဲအံၤန့ၣ် ဒုၣ်ဒါဂဲၤပှၤလၢထံရူၢ်ကီၢ်သဲးန့ၣ် နမ့ၢ်က့ၤကွၢ် အဂဲၤပှၤလၢ ရှစ်လေးလုံး အရေးအခင်း န့ၣ် ဖဲပသ့ၣ်ညါအသးန့ၣ် ပှ့ၤနံၣ်လဲၣ် ထွဲလီၤလီၤခီၣ်သးလီၤဆွံ, အန့ၣ်နမၤတ့တ့တၢ် ကၠီသးဒၣ် တအါနံၣ် ပသ့ၣ်ညါသးတအါနံၣ်ဒီး ဟါမၢ်ကၠီဒီး ဒုးကၢပညီတၢ်ယၤခီယၤခီ ဟါမၢ်ကၠီ, အခဲအံၤန့ၣ် မၤဂၤဒီးလၢ ဒုၣ်ဒါရဲၣ်ကျဲၤဝဲဒၣ် ဘၣ်ဃးသ့အနၢ် အထုးပြါဝဲဒၣ်ထံဖိကီၢ်ဖိခဲဒၣ် အထီၣ်လၢယ့ပာ်ဆံတဂၤ အပှၤကူၣ်ဘၣ်ကူၣ်သ့ဒ်သိး ပှၤလၢပစံၣ်တဲကဲပှၤဒၣ် အပှၤကူၣ်ဘၣ်ကူၣ်သ့လၢ ဖျိထီၣ်ပ့ၢ်ဆှါလၢပှၤထံဂၤကီၢ်ဂၤဒၣ် ပျၢ်ဝဲလၢ PDF အကျါဒီဒူၣ်ဒီး ဟဲထီၣ်ဒ်ကမျၢၢ်အသိးန့ၣ်, ပှၤကျါန့ၣ် တ့ကျိသ့တ့ဝၣ်သ့ထီၣ်လိဘၣ် ထံဂၤကီၢ်ဂၤ အတၢ်သိၣ်လိဘၣ်ဃးလၢတ့ကျိတ့ဝၣ်တ့ဒိအတ့မနုၤမနုၤဒၣ်တၢ်ကျါန့ၣ်ဒၣ် ပှၤပသ့ၣ်ပှၤတဲပျးပှၤဒီး သ့ဒီဒူၣ်, ယတဲနၤခဲဘျီ ထံကီၢ်သူလ့ၤဒီတဘ့ၣ်အပူၤန့ၣ် အဂ့ၤလၢ မ့ၢ်တဂ့ၤဘၣ်တဲနၤ ကီၢ်ဖိ အမ့ၢ်ဘီကဒါက့ၤထံၣ်န့ၣ် ယတဲနၤမ့ၢ်န့ၣ် တမ့ၢ်လၢတၢ်မုၢ်လၢ်ခီၣ်ထံး မ့ၢ်ပှၤတီလိၤတစဲး, တၢ်မုၢ်လၢ်အခီၣ်တပျၢ်ဘျီဃီလီၤန့ၣ် အဂ့ၤထံးတဝီညါအံၤန့ၣ် ပဝဲဒၣ် ပတဲဒၣ် ပဆ့ၣ်ကဖိသးဘၣ်ဒံးကးအူလၢ နတၢ်တိာ်ဒီးပှၤ ပှၤလၢန့ၣ် ဆဲးခံဒီးထံဂၤကီၢ်ဂၤ အဂံၢ်စဲၤမးလံန့ၣ် ထုးစဲၤလီၤဝဲဒၣ်, ပဝဲပဂံၢ်အီၤတစဲၤလီၤဒံးဒီး ပထံဖိကီၢ်ဖိတဲပတူၢ်လိာ်တသ့, ပဘၣ်မၤပျံၤမၤဖုးက့ၤလၢပထံဖိကီၢ်ဖိ, ပဘၣ်မၤပျံၤမၤဖုးက့ၤပသုးမုၢ်သံၣ်ဘိ, တၢ်န့ၣ် ပသးမၤဒ်လဲၣ်, ပမ့ၢ်တဲလီၤ ပတဲလီၤ ပအိၣ်လၢထံဂၤကီၢ်ဂၤ, ပအိၣ်လၢထံဂၤကီၢ်ဂၤ, ဒီးပမၤဂ့ၤတဘၣ်လၢၤ, နာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပဆၢမုၢ်ဂၤလီၤ ပပှၤကလုာ်ဒီး တၢ်ကသူၣ်က့သးကညီၤကီၢ်ထူဒိၣ်ယွၤဒိၣ်ကွၢ်န့ၢ်ကီၢ်ပှၤ, အိၣ်ဂီၢ်ဒီးပုၢ်ဒီးဝဲၢ်ဒီးဆွေဒီးမျိုးဒီးဘူးတံၢ်ဒီးယာ်တံၢ်ဒီး ပဆၢမုၢ်လၢ်ကီးလၢ ထူဒိၣ်ယွၤဒိၣ်ကွၢ်ထွဲကီၢ်, မ့ၢ်နမ့ၢ်က့ၤကွၢ်လၢ ကနၣ်လၢနၤဒီး ကွၢ်လၢမဲာ်ဒီးအိၣ်ဒီးတၢ်ဆဲးကျိးဆဲးကျၢဒီး မ့ၢ်တၢ်လၢအလီၤသးအုးဖးဒိၣ်လၢပပှၤကလုာ်တၢ်ဟူးတၢ်ဂဲၤခဲအံၤ တၢ်လၢပအဲၣ်ဒိးတဲတၢ်အါတစှၤပှဲၤလီၤမး, နအဲၣ်ဒိးတဲဒ်လဲၣ်. ဆိကမိၣ်သးဒီး ပတဲသကိးတၢ်ဒီး 35 မံးနံး, နာ်က့ပအဲၣ်ဒိးတဲလၢခံကတၢၢ်ဒ်လီၤ, ထံဖိကီၢ်ဖိပတၢ်မုၢ်လၢ်ဒ်အိၣ်, တကမၣ်ဘၣ်, ပမုၢ်လၢ်အီၤဖုဘီဒ်တကမၣ်ယံၤဘၣ်, ဒီး တလီၤပမုၢ်လၢ်အီၤလၢဖုဘီနာ်က့ တကမၣ်ယံၤဘၣ်. တၢ်လၢယအဲၣ်ဒိးတဲဒ်န့ၣ်ဟီန့ၣ်န့ၣ်, တခါန့ၣ်န့ၣ်, ဘၣ်မနုၤလဲၣ် ပှၤတဂၤအံၤဟီန့ၣ်ဒီး နမုၢ်လၢ်အီၤတမုၢ်လၢ်ဝဲအိၣ်လၢအကစၢ်တၢ်ဆၢတဲာ်ဒီး နဆၢတဲာ်တသ့န့ၣ်, အဃိန့ၣ်န့ၣ်, ဒီးပှၤတဂၤတၢ်မုၢ်လၢ်အိၣ်စှၤ တၢ်မုၢ်လၢ်အိၣ်ဧါန့ၣ် ဒ်သိးယတဲန့ၣ် ပှၤတဂၤအံၤပှၤလၢ အအိၣ်လၢအခီၣ်ထံးလၢအဒိၣ်ထီၣ်အိၣ်ဒီးတၢ်စိတၢ်ကမီၤသ့ၣ်တဖၣ်န့ၣ် လ့ၤတက့ၢ် အတသးလီကီၢ်သူလ့ၤထံသဘျ့ကီၢ်သဘျ့နီတဂၤဘၣ်. တခါ ပှၤလၢအဟ့ၣ်ကူၣ်ဟ့ၣ်ဖး ပှၤလၢအိၣ်လၢအခီၣ်ထံး ပှၤလၢအဖီၣ်န့ၣ် ပှၤလၢတဲဒီးကနၣ်ဝဲသ့ၣ်တဖၣ်န့ၣ်, ပှၤလၢဟ့ၣ်အီၤကျိၣ်စ့န့ၣ်သ့ၣ်တဖၣ်န့ၣ်, ပှၤသ့ၣ်တဖၣ်န့ၣ် အတလီကီကီၢ်သူလ့ၤထံသဘျ့ကီၢ်သဘျ့နီတဂၤဘၣ်. ပှၤလၢအလီကီကီၢ်သူလ့ၤထံသဘျ့ကီၢ်သဘျ့တမ့ၢ်ပှၤလၢအိၣ်ဒီးတၢ်စိတၢ်ကမီၤ ပှၤလၢအိၣ်ဒီးကျိၣ်စ့ ပှၤလၢအတဲဒီးန့ၢ်ထီဘိသ့ၣ်တဖၣ်န့ၣ် တအိၣ်ဘၣ်. အဝဲန့ၣ် တခါဒီးပှၤလၢအအိၣ်လၢ ဖုဘီလီၢ်ခံ ကိးနီၢ်ဂၤဒဲး ပှၤသ့ၣ်တဖၣ်မ့ၢ်ပှၤလၢအသးဟ့ဝဲဒၣ်, ခီဖျိ 90 မျးကယၤန့ၣ် မ့ၢ်ပှၤလၢအသးဟ့ဝဲဒၣ်ကီၢ်သူလ့ၤ ထံသဘျ့ကီၢ်သဘျ့ဒီး လီၤဆီဒၣ်ကီၢ်သူလ့ၤကီၢ်ခိၣ်ခဲခဲအံၤ လၢဖုနၢၤဒါဘိၣ်မၠး, ဒီးမ့ၢ်တတီၤဃီမ့ၢ်စ့ၢ်ကီးပှၤလၢအသးဟ့ဝဲဒၣ် ပှၤလၢအိၣ်လၢအလီၢ်ခံ ပှၤသးဟ့ DKBA, PC, BGF, KNA အဃိန့ၣ်ဒီး တၢ်သ့ၣ်တဖၣ်တၢ် ပှၤလၢအိၣ်တၢ်လီၢ်ခံသ့ၣ်တဖၣ်န့ၣ်ဒီး ခီဖျိဖုဘီ အကဘၣ်ဒီသးဒ်လဲၣ် ကဲထီၣ်တၢ်ကီတၢ်ခဲဖးဒိၣ်ညါ အဃိန့ၣ်ဒီး တၢ်အိၣ်သးအဂ့ၤတဂ့ၤန့ၣ်ဒီး ပတဲထံၣ်ဘျီန့ၣ်ဒီး ခီဖျိဘၣ်ခိးကွၢ်က့ၤလီၤ. အဘၣ်ထဲလဲၣ်ကဘၣ်ထဲလဲၣ် ပတအဲၣ်ဒိးလၢ ပှၤတဂၤလုၢ်ပှ့ၤဒီး ပှၤကဖးအီၤတသ့ဘၣ် တဂၤတၢ်ကကဲထီၣ်လိၣ်ထီၣ်ဒီး ပကွၢ်အီၤန့ၣ်ဒီး ပကထံၣ်လၢ ပှၤတဂၤအံၤဒီး အလီၤတံၢ်လံ မ့ၢ်ကဲထီၣ်ကီၢ်ခိၣ်ဒီး တၢ်ဝဲကကဲထီၣ်ကဲထီၣ်ဒီး ပတထံၣ်ဘၣ်. ဒီးပှၤတဂၤမ့ၢ်ကဲထီၣ်ကီၢ်ခိၣ်ဒီး တၢ်ကလီၤပှီၢ်တၢ်ကကီတၢ်ခဲကအိၣ်ဒီး ပတထံၣ်ဘၣ်. အဃိဒီးအိၣ်ဒၣ်လၢပတဲပျးတၢ်အိၣ်သးကိးကပၤကိးကပၤဒီး ပှၤကနၣ်ဖိသ့ၣ်တဖၣ်ဒီး ကဆိကမိၣ်က့ၤဒၣ်ဝဲလၢ တဂၤတၢ်ဆိကမိၣ်ဒၣ်ဝဲ ကထံၣ်က့ၤဒၣ်ဝဲလၢတၢ်ထံၣ်ဒၣ်ဝဲန့ၣ်ဒီး မ့ၢ်ဒၣ်တဟါညါအံၤ ယၤဒီးတံတံသက့ယဲၢ် ပတဲသကိးဒၣ်ပပာ်ဖျါထီၣ် သကိးပတၢ်ထံၣ်လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. အဝဲ နအဲၣ်ဒိးတဲလၢခံကတၢၢ်ဒ်မ့မ့ၢ်ဒံးဧါ. ယအဲၣ်ဒိးတဲလၢခံကတၢၢ်တထံၣ်, ယအဲၣ်ဒိးတဲထံဖိကီၢ်ဖိ လၢအိၣ်လၢဟီၣ်ခိၣ်ဒီတဖျၢၣ် သုးမုၢ်သံၣ်ဘိလၢအဒုးတ့ၢ်ယၤတ့ၢ်တၢ် အီၣ်ဝံၤအီၣ်စ့ မံချံၣ်မံဂၢၢ်, တၢ်တ့လီၤန့ၢ်ပနၢ်လၢပကနၣ်တၢ်, တၢ်တ့လီၤလၢပမဲာ်လၢပကွၢ်တၢ်, တၢ်တ့လီၤပခိၣ်သးလၢပကဆိကမိၣ်ဆိကမးတၢ်, တၢ်တ့လီၤပသးလၢပကဘၣ်ပဲာ်ထံနီၤဖးတၢ်လၢ တၢ်ဂ့ၤဒီးတၢ်တဂ့ၤ, ပှၤသးပှၢ်တဲ အီၣ်ချၢၣ်သးကနၣ်ချံၣ်သီၣ်, အဃိသတးန့ၣ်ဒီး တၢ်ဆၢကတီၢ်ခဲအံၤတမ့ၢ်လၢတၢ်မံစူၣ်မံခ့အစိၤလၢၤဘၣ်, ဘၣ်လၢတၢ်ကၠီၣ်မဲာ်အီနါအစိၤလံ. အဃိသတးန့ၣ်ဒီး ဒ်ပှၤမုၢ်ပှၤပှၢ်မၤတ့ၢ်ဝဲလၢလုၢ်လၢထါတၢ်ဆၢကတီၢ်ခဲလၢာ်လၢထီၣ်ပှဲၤထီၣ်ဝဲဖးအါဖးဂီၤလံ. ထီဘိယတဲလံ ဒီးဝံတဘိၣ်မူအတၢ်ကတိၤန့ၣ် အပူၤကွံာ်ယတဲထီဘိလီၤတၢ်ကတိၤကျါန့ၣ်, ဝံတဘိၣ်မူတဲသ့ၣ်ဖူကရံၣ်ထီဝ့ၢ်တဖု, သ့ၣ်ဖူန့ၣ်ကရံၣ်ထီတဖု, ကရံၣ်လီၤဝ့ၢ်တဖု, ကရံၣ်ထီတဖုဒီးပှၤခွံပာ်ဒီးပှၤဒံၣ်ပှၤဒၢ ပှၤအီၣ်နူၢ်အီၣ်ဆူၣ် ပှၤဘံၣ်တူၢ်ဘံၣ်ဃာ် ပှၤမဲာ်ဖးဒ့တဘျါ အဝဲန့ၣ်ဒီး အရံၣ်ထီန့ၣ်ဒီးမ့ၢ်ဒၣ်တၢ်ဂဲၤဆၢထၢၣ်က့ၤလၢထံသဘျ့ကီၢ်သဘျ့, အရံၣ်လီၤတဖုန့ၣ် တၢ်ကက့ၤလီၤလၢ federal, တဲရံၣ်လီၤတဖုန့ၣ် တီၢ်မုၢ်ကဘျံးသုကွံာ်လၢပှၤခွံမ့ၢ်ပာ်န့ၣ် ဘၣ်ဘၢၣ်ပှၤခံဃၢတဲာ်ဒီးမ့ၢ်လီၤဒီး ထံလီၢ်ကီၢ်ပူၤခဲအံၤနတဲတၢ်ဘူးဧါ, နတဲဘူးဒၣ်ပှၤလဲၤလၢနအိၣ် ပပာ်လီၤဒီးပ့ၢ်မုၢ်ပ့ၢ်ဆှါဒီး အဂီၢ်မုၢ်ဂီၢ်ကၤရၣ်ဒီး ဒ်သိးလၢဖးက့ၤယဲၢ်ပျီဂၤလၢအမၢယပာ်လီၤတၢ်ဂီၤန့ၣ် တဲဝဲ သးတဲဒၣ် ပှၤသုးဖိတၢ်တဲဒၣ် နတဲတၢ်ခါ ဘၣ်ဒုး ဘၣ်နိၣ်တံၢ်အီၤကွၢ်ဃ့ဒီးကျိဖုၣ်ဧါ, သးဆိဒီးတၢ်နတဲဒီးကွၢ်လၢတၢ်အိၣ်ဖှိၣ်ရိဖှိၣ် နတဲကလီတၢ်ဂၤလီၤ သးအိၣ်ဃိဒိ သးတဲဒီး သးတဲဆၢလၢမ့ၢ်ယတဲဟးကမၣ်လီၤဟါ, လီၤတဲကမၣ်ကမၣ်ဆိကမိၣ်မ့ၢ်ထံဒီး သးပှၢ်တဃဲနတဲယ နဃုနၢ်ဘၣ်ဒီး နၢ်ကထံဘၣ်ဒီးကျိဖုၣ်ဧါ, အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လၢပအဲၣ်ဒိးတဲခဲအံၤန့ၣ်ဒီး သ့ၣ်ဖူအရံၣ်ထီအရံၣ်လီၤ, ဒီးဝံတဘိၣ်မူမၤတ့ၢ်ဝဲလၢအပူၤကွံာ်ပတဲန့ၣ် ကတိၤတၢ်ကိးခါဒဲးန့ၣ် လၢထီၣ်ပှဲၤထီၣ်ဖးအါလံ, ပှၤစိၤလၢ် ပှၤကညီကိးစိၤလၢ်, ပှၤကညီကိးလၢ ပကတၢ်ထွံၣ်မုၢ်တဟီၣ်လီၤ, ပကတဲ မူတဘိၣ်မူတဲဒၣ် ယူလီၤမုၢ်လၢဟံၣ်ခီၣ်ထံး ကၢဃာ်မုၢ်အခီၣ်လၢပျံၤ, ထုးလီၤမုၢ်လၢတၢ်ကိၢ်ကျါ, ကၢဃာ်မုၢ်အခီၣ်လၢဆှါ, အန့ၣ်ဆၢခီၣ်တုၤခီၣ်လၢာ်ကၠီလံ. အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သးက့ၤ တၢ်မ့ၢ်တၢ်တီ တၢ်တမ့ၢ်တၢ်တီ, တၢ်ဆၢကတီၢ်ခဲအံၤန့ၣ် ဃဲးနီၣ်ဘၣ်ကယူၤထီၣ်ဆူမူ လီၤလၢစီၤပၤကဝံၢ်ကလူလီၤ. အဃိန့ၣ်ဒီး ဆူၣ်ပိာ်ဆူၣ်လၢကစၢ် ဆူၣ်မီၤဆူၣ်လၢကစၢ်, ထီဘိပတၢ်ကတိၤဝဲန့ၣ်မ့ၢ်ဒၣ်ပှၤမုၢ်ပှၤပှၢ်တၢ်ကတိၤစံးပာ်, တိာ်ခီၣ်ပာ်သး, ကၠီၣ်မဲာ်အီနါ, ဆဲးတၢ်နုာ်ဆဲးတၢ်နး, ခိၣ်သၣ်အိၣ်လၢ ဆိကမိၣ်တၢ်, မဲာ်အိၣ်လၢကွၢ်တၢ်, နၢ်အိၣ်လၢကနၣ်တၢ်, သးအိၣ်လၢပဲာ်ထံနီၤဖးတၢ်ဂ့ၤဒီးတၢ်အၢန့ၣ် မ့ၢ်တၢ်တဲတၢ်အါတၢ်စှၤလၢနၣ်ရံၣ်ဝဲလီၤ. တၢ်ဘျုးလီၤ. မ့ၢ်တၢ်ဘျုး, နီၢ်မုၢ်ကဟီဒီး ပတဲဝဲဒၣ်ဖုဘိၣ်မၠါ စးထီၣ်န့ၢ်ဝဲဒၣ်တၢ်ဖံးတၢ်မၤမူဒါန့ၣ်ဒီး ပအဲၣ်ဒိးတဲကတၢၢ်က့ၤလၢ 1976 တုၤလၢ 2000 န့ၣ်န့ၣ်, 1976 တုၤလၢ 2000, ဝဲန့ၣ်တစှၤန့ၢ်ယံၤဘၣ်. ပဝဲန့ၣ်ဟံးမူဟံးဝဲဒၣ်န့ၣ်ဒီး တဘျုးနံၣ်ညါ အဝဲစးထီၣ်ဟံးထီၣ်မူဒါ တၢ်ဖံးတၢ်မၤ မၤတၢ်လၢပှၤကလုာ်အဂီၢ်, အဝဲဒၣ်ဒ်ခိၣ်နၢ်ဖးဒိၣ်တဂၤအသိး, အဃိန့ၣ်ဒီး တဟါညါဒ်ပကပာ်ပတုာ်ဝဲဒၣ်ပတၢ်တဲသကိးဖဲအံၤ, ခါဆူညါဒ်ပကတဲသကိးဒီး ဘၣ်မနုၤလၢဖုဘီဘၣ်ဒုးတၢ်လဲၣ်, အန့ၣ်ဒီး ဘၣ်မနုၤဘၣ်ဒုးဖုထီဘၣ်ထီဒါ, ဖုဘီအတၢ်ဒုးလၢအခီၣ်ထံးလၢအစးထီၣ်ထီဒါတၢ် NCA အတၢ်ဒုးလၢအစးထီၣ်ခီၣ်ထံးဒီးအကတၢၢ်န့ၣ်အမ့ၢ် တၢ်တမံၤဃီ, တၢ်ပာ်သူၣ်ပာ်သးတမံၤဃီ, အတၢ်ဒုးလၢအစးထီၣ်ဝဲန့ၣ်ဒီး အက့ၤကတၢၢ်န့ၣ်မ့ၢ်တၢ်တမံၤဃီ, တမံၤတမံၤဃီခါန့ၣ်ဒီး ပကတဲသကိးဒီးဘၣ်သ့ၣ်ထံဖိကီၢ်ဖိနီၢ်သ့ၣ်ညါတနီၤတသ့ၣ်ညါဘၣ်, ဘၣ်မနုၤဖုဘီစးထီၣ်တၢ်ဒုးန့ၣ်ဒီး ဒ်လဲၣ်အကတၢၢ်ဘၣ်မနုၤလၢအတၢ်က့ၤကတၢၢ်လၢအဂၤတမံၤလဲၣ်, အဘၣ်ဒုးတၢ်န့ၣ်ဒီး အကဘၣ်က့ၤလီၤဂာ်လိာ်က့ၤသးလၢပယီၤသ့ၣ်တဖၣ်ဒုးဝဲဒၣ်မီၤစိရိၤလဲၣ်, တၢ်တခါန့ၣ် ပကတဲဆူညါတဘျီဒီး အဝဲန့ၣ် ကဲဒ်လဲၣ်ဒ်လဲၣ်ဂ့ၤ ဆၢဂ့ၤဆၢဝါက့ၤပှၤကွၢ်တၢ်ဖိ လၢကလံၤကျါ မ့ၢ်ကိးနီၢ်ဂၤဒဲးလၢအဘူးအယံၤ, တဟါညါအံၤ ယၤဒီးဖုသီသံ, ဖုသီသံသ့ၣ်, အဝဲတတံၤသုးက့ယဲၢ် တဲညီညီဒီးဖုသီသံလၢတဲအီၤလၢဖုသီသံ ဝံသးစူၤဒီး တတံၤသုးက့ယဲၢ် ပတဲသကိးတၢ်ဒီးအကမၣ်မူဒီးဝံသးစူၤလီၤ. နာ်က့ဒီးမ့ၢ်ဒၣ်ပတၢ်ထံၣ် မ့ၢ်ဒၣ်ပတၢ်ဆိကမိၣ် မ့ၢ်ဒၣ်တၢ်လၢပနီၢ်ကစၢ်ဒၣ်ဝဲ ပတၢ်သ့ၣ်ညါဒၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤပှၤကွၢ်တၢ်ဖိယံၤဘူးခဲလၢာ်ခဲဆ့, ပဆၢမုၢ်လၢ်ပနာ်သပှၢ်ကတၢၢ်လၢမုၢ်ကိၢ်တနံၤ ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်နာ်တၢ်မုၢ်လၢ်တၢ်အဲၣ်တၢ်ကွံတမံၤဃီန့ၣ် မ့ၢ်ယၤဒီးတတံၤသုးက့ယဲၢ် ပတၢ်ဆၢဂ့ၤသုလၢ ဟါထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤကီၢ်အမဲရကၤန့ၣ်တက့ၢ်. တၢ်ဘျုးနီၤ တတံၤသုးက့ယဲၢ်. တၢ်ဘျုးလီၤ, တၢ်ဘျုးလီၤ. ပကထံၣ်လိာ်သးဆူညါတဘျီဖိဒီး.